ကဲ ကဲ ကဲ, ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး, ဒီးတနံၤညါတဟါညါနီၤ ပဟဲတိၢ်နီၣ်လီၤပသးလၢအသီတဘျီဒီးလံနီၤ. ပဟဲတိၢ်နီၣ်လီၤပသးဒ်နီၤ ပကဟဲတဲပၠးဝံၤတမူတကိး မုၢ်ဂၢ်ဖါတံၢ်နီၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢနတဲတၢ်တဲလၢအသီတဖျၢၣ်ဒီး, ဒီးတၢ်တဲဖိတဖျၢၣ်န့ၣ် ကိးဝဲဒၣ်မံၤလၢနတဲ ဖိၣ်ဃဲပနၢ်နၢၤနီၤ, ဖိၣ်ဃဲပနၢ်နၢၤဒီးနတဲကစီၤပၤနီၤ, ဖိၣ်ဃဲပနၢ်နၢၤဒီးကစီၤပၤန့ၣ်နီၤ အဂ့ၢ်အကျိၤဒ်ကမၤသးဒ်လဲၣ်နီၤ ပတသ့ၣ်ညါယဘၣ်နီၤ တမူတကိးနီၤ, မုၢ်ဂၢ်ဖါတံၢ်နီၤ လၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ် ပဆိကမိၣ်ဒီးနီၤ ပတမၤယံာ် ပတမၤနီၣ်ပသးလၢၤဘၣ်, ဒီးပကလဲၤညီလၢနတဲဖိၣ်ဃဲပနၢ်နၢၤဒီးကစီၤပၤအဂ့ၢ်အကျိၤလီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, ကစီၤပၤဒီးအခူအဝ့ၢ်အိၣ်ဝဲဒၣ်တဖျၢၣ်နီၤ, တၢ်လၢနတဲကစီၤပၤတၢ်န့ၣ် အခူအဝ့ၢ်တဖျၢၣ်န့ၣ်ဒ်ဝဲန့ၣ် နတဲတသ့နတဲတဘၣ်လၢၤဘၣ်နီၤ, လီၤဘီလီၤမုၢ်နီၤ, တၢ်တဲဒီးဝဲဒၣ်ကစီၤပၤတၢ်န့ၣ်နီၤ အိၣ်ဒီးဝဲဒၣ်ဒီးပျဲၢ်ဖိဒီးဘီၣ်ဖိဒီးနီၤ ဒီဒူၣ်ဒီထၢညါနီၤ, တၢ်မ့ၢ်တၢ်ကစီၤပၤတၢ်န့ၣ်ဟီန့ၣ် မ့ၢ်ကစီၤပၤလၢနတဲ အသးဒ်နီၤ တအဲၣ်ဂ့ၤဒိၣ်ဘၣ်နီၤ, ကစီၤပၤလၢသူၣ်က့ၣ်သးကါနီၤ, ဘၣ်တနံၤန့ၣ် ဝဲကိးဖှိၣ်ဝဲဒၣ်ပျဲၢ်ဖိဘီၣ်ဖိန့ၣ်, ကဲ ပျဲၢ်ဖိဘီၣ်ဖိဧၢ တဲဝဲတနံၤညါဒ်နီၤ, သုဟးစၢ်ကွၢ်ဘၣ်တၢ်လၢ တဲဝဲလၢဒူပူၤတဝီပူၤဒံး, မ့ၢ်ဒူဖိတဝီဖိသ့ၣ်တဖၣ်န့ၣ်ဒ်ဝဲအိၣ်ထီၣ်အိၣ်လီၤကၢလဲၣ်န့ၣ်နီၤ သုလဲၤကွၢ်ပၠးတထံၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ကစီၤပၤပျဲၢ်ဖိဘီၣ်ဖိမ့ၢ်ဂ့ၤနီၤ ကစီၤပၤကစၢ်မ့ၢ်ဂ့ၤဒ်ဝဲဟဲလီၤဝဲဒၣ်စ့ၢ်ကီးလီၤနီၤ. အဝဲဟဲလီၤဝဲဒၣ်လၢ နတဲဒ်သိးလၢဒူပူၤတဝီပူၤဒီးပှၤနီၤ, ဒ်သိးလၢနတဲကစီၤပၤတၢ်န့ၣ် ဒူဖိတဝီဖိသ့ၣ်ဒ်နီၤ ကဘၣ်အိၣ်တၢ်ဒ်နီၤ ကဘၣ်အိၣ်တၢ်လၢကစဲကစီနီၤ ကဘၣ်အိၣ်တၢ်လၢနတဲ လၢတၢ်လီၢ်လၢနတဲပျီပျီလီၤနီၤ, တၢ်လီၢ်မ့ၢ်တပျီဘၣ် မ့ၢ်တကစဲမ့ၢ်ကစီနီၤ ပှၤကစီၤပၤနီၤ အသုသ့ၣ်န့ၣ်ဒုးကွၢ်တၢ်တမုာ်ဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲဟးစၢ်ကွၢ်န့ၣ် ပှၤတဝီဖိဒၢးန့ၣ်နီၤ အဝဲဟးစၢ်ကွၢ်စၢ်ကွၢ် ဒ်သိးလၢနတဲတဝီတဖျၢၣ်န့ၣ်အပူၤအီၤန့ၣ် ဒ်သိးလၢတဝီဃၢၤန့ၣ် အိၣ်ဒီးဝဲဒၣ်ဒီးနတဲပှၤဖှီၣ်ဖိယာ်ဖိန့ၣ် အိၣ်ဒီးဝဲဒၣ်တဒူၣ်ယဲနီၤ. တၢ်လၢပှၤဖှီၣ်ဖိယာ်ဖိတဒူၣ်န့ၣ်ဒုးနီၤ အိၣ်ဝဲဒၣ်နတဲအဒီမိၢ်ဝၤခံဂၤ ဒီးအဖံသးပှၢ်တၢ်နီၤ. ဖဲန့ၣ်ဆၢကတီၢ်ဒီးကစီၤပၤပျဲၢ်ဖိဘီၣ်ဖိန့ၣ် လဲၤကွၢ်ဒၣ်န့ၣ် နီၤ ကွၢ်ကၠိဃီဝဲဒၣ်ဒ်အၢနီၤ ပှၤဖှီၣ်ဖိယာ်ဖိတဒူၣ်နီၤ အိၣ်တၢ်ဒုးနီၤ တကစဲတကစီဘၣ် အိၣ်တၢ်ဒုးဘၣ်အၢဘၣ်သီနီၤ နအုၣ်နပိနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုး မ့မ့ၢ်လၢကစီၤပၤဒီးကွၢ်ဒၣ် အသုသ့ၣ်နီၤ တဘၣ်မဲာ်တဘၣ်နါဘၣ်နီၤ. တထံၣ်ညါန့ၣ်နီၤ ကစီၤပၤလဲၤဒၣ်လၢအသုသ့ၣ်အိၣ်န့ၣ် လဲၤဒၣ်လၢအသုသ့ၣ်အိၣ်န့ၣ် တဲဒၣ်ဒီးကလဲၤနၤတဲဝဲ သုကဲထီၣ်ဒူဖိတဝီဖိဒီး သုအိၣ်တၢ်ဒီးသုအိၣ်တၢ်ဘၣ်အၢဘၣ်သီတဘၢဘၢ သုကမၤသုကအီၣ်ယါလဲၣ်. အဒီးပှၤအိၣ်တၢ်ဒီးပှၤအိၣ်ကစဲကစီဒီးကိးညါဝဲဒီး သုဝဲတဒူၣ်ဒုးသုအိၣ်တၢ်ဒီးပှၤအံၤနီၤ တဘၣ်ဒီပှၤကူပှၤကညီလၢၤဘၣ်တဲဝဲ. ခါကန့ၣ်ဒုးနီၤ ဘၣ်ဃးလၢဒူပူၤတဝီပူၤဒုးအိၣ်လၢတဂ့ၤ တဲဝဲအိၣ်လၢတဂ့ၤ, သုအိၣ်သ့ၣ်ဒုးပှၤတပ့ၢ်ဘၣ်သုတဒူၣ်အံၤနီၤ. ပှၤနီၤ တထံၣ်ညါန့ၣ်နီၤ ဒ်သိးလၢနတဲပှၤဒီမိၢ်ဝၤခံဂၤန့ၣ် အဝဲဃ့ဝံသးစူၤဝဲဒၣ်နတဲကစၢ်ယွၤပၤန့ၣ် အၢ တဲဝဲကစၢ်ယွၤပၤ ဒီးဝဲဒၣ်သ့ၣ်ဒုးနီၤ ပတသ့ၣ်ညါယဲၢ်ဘၣ်နီၤ အဒုးဒီး ပျၢ်ဘၣ်န့ၣ်ဒ်သိးလၢနီၤ ပတၢ်ကမၣ်နီတဘျီ ဒီးလၢခံလၢလာ်ဒီးတဲဝဲပတမၤလၢၤဘၣ်နီၤ ပကအိၣ်ကဒါက့ၤလၢနတဲလၢသၣ်သၣ်စ့စ့လီၤ. အၢ တဲဝဲပျၢ်န့ၢ်သုတၢ်ကမၣ်တက့ၢ်ဘၣ် သ့ၣ်တဖၣ်တဲဝဲသုတၢ်ပာ်ကဲတအိၣ်ဘၣ်တဲဝဲ. အအံၤဒုးနီၤ ယပၢခူယပၢဝ့ၢ်နီၤ ယအဲၣ်ဒိးလၢနီၤ ဒ်သိးလၢပှၤခူပှၤဝ့ၢ်လၢဃၣ်ဃၢၤမ့ၢ်ဟဲဟးဘၣ် မ့ၢ်ဟဲကျဲဘၣ်ဖဲဒူပူၤတဝီပူၤန့ၣ်နီၤ ဒ်သိးလၢကွၢ်တၢ်လၢတၢ်ခိၣ်တၢ်ဃၢၤဒီးမ့ၢ်ပျီဒီးကကိးညါဝဲတက့ၢ်. နတၢ်အံၤဒုးနီၤ နတၢ်ခိၣ်တၢ်ဃၢၤလၢ်ဒီးအိၣ်နၢမးထဲ တၢ်အ့တၢ်ဆံၣ်လဲၤလဲၤမ့ၢ်နကျီအ့ၣ်ဧါ မ့ၢ်နပနၢ်အ့ၣ်ဧါ ပှၤအံၤဒုးနီၤ စးထီၣ်ခဲမုၢ်ဆ့ၣ်န့ၣ်နီၤ ဖဲသဝီတဖျၢၣ်အပူၤ နတဘၣ်အိၣ်လၢၤတဂ့ၤတဲဝဲ. ပှၤနီၤ တထံၣ်ညါန့ၣ်ဒုး ဝဲနီၢ်ဟးထီၣ်ဝဲဒၣ်န့ၣ် တမ့ၢ်လၢနတဲပှၤဒီဖိမိၢ်တဒူၣ်တကးဘၣ်နီၤ ဒ်သိးလၢနီၤ ပှၤဖှီၣ်ဖိပှၤယာ်ဖိလၢဃၣ်ဃၢၤဒုးပၣ်ညါတဘျုးဒူၣ်ယါနီၤ. တထံၣ်ညါန့ၣ် မၤတသ့မၤတဘၣ်လၢၤဘၣ်. ဖဲန့ၣ်ဆၢကတီၢ်န့ၣ်ဒီးကစီၤပၤန့ၣ်ဒီး တၢ်ကလုၢ်လီၤတဘျီညါန့ၣ်ဒုး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီး ဟးက့ၤတုၤဝဲဒၣ်လၢနတဲလၢအခူလၢအဝ့ၢ်န့ၣ်နီၤ. ဟးက့ၤတုၤဝဲဒၣ်လၢအခူလၢအဝ့ၢ်တဘျီညါန့ၣ်ဒီးနီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုး ဝဲတဲလီၤဒၣ်ပျဲၢ်ဖိဘီၣ်ဖိန့ၣ် ကဲတဲဝဲပျဲၢ်ဖိဘီၣ်ဖိ ခဲမုၢ်ဆ့ၣ်နီၤ သုလဲၤကွၢ်ဒ်သိးလၢပှၤဖှီၣ်ဖိယာ်ဖိအိၣ်ဖဲန့ၣ်ခံသၢဟံၣ်န့ၣ် သုမ့ၢ်ထံၣ်ဒ်န့ၣ် တဲဝဲ သုဟဲက့ၤတဲဘၣ်ယၤနီၤ. သုမ့ၢ်တထံၣ်လၢၤဘၣ်ဟီဒုး တဘၣ်တၢ်နီတမံၤဘၣ်တဲဝဲ. မ့ၢ်အိၣ်ဒံးဝဲဒၣ်ဖဲန့ၣ်ဒုး ဝဲဒီးသးကလဲၤစ့ၢ်ညီဒီးသးကဟ့ၣ်အီၤတၢ်ကမၣ်လၢအဒိၣ်အမုၢ်လီၤ. ပှၤနီၤ တထံၣ်ညါန့ၣ်လၢနတဲပှၤဖှီၣ်ဖိယာ်ဖိအိၣ်ဖဲန့ၣ်ခံဒူၣ်သၢဒူၣ်နီၤ တၢ်ကိၢ်တၢ်ဂီၤဒုးထီၣ်လံ တၢ်ဒုးနီၤ ကဘၣ်လဲၤအိၣ် ကဘၣ်က့ၤအိၣ်က့ၤဖဲလဲၣ်နီၤ. တထံၣ်ညါဒုးမၤတသ့မၤတဘၣ်ဘၣ်. ပှၤတၢ်ဒုးမၤတဘၣ်ဘၣ်နီၤ ဝဲဘိထီၣ်ဝဲဒၣ်တၢ်ဘိတၢ်စၢနီၤ. မ့မ့ၢ်လၢပှၤဒီမါဝၤတဒူၣ်န့ၣ်နီၤ ပှၤမူထီၣ်ဝဲဒၣ်ဒီးအဖံတၢ်ဒီး မူထီၣ်ဝဲဒၣ်ဒီးအကျီၢ်ဖိအပနၢ်ဖိဖဲန့ၣ်ဒုးခံဒုအသၢဒုအယ့ၣ် တထံၣ်ညါန့ၣ်ဒုး ဝဲဟးပၠီက့ၤဒၣ်တၢ်လီၢ်တၢ်ကျဲယ့ၣ်. တၢ်လီၢ်တၢ်ကျဲဒုးတဘိဒီးနတဲ အဘိဒီးနတဲဒူပူၤတဝီပူၤယ့ၣ်လီၤနီၤ. တၢ်ဘၢၣ်စၢၤဒုးကဘၣ်လဲၤညီဒုးအိၣ်ညီတစဲးဖိယ့ၣ်. ဖဲန့ၣ်ဆၢကတီၢ်ဒီးဝဲလဲၤတ့ၢ်ဒၣ်က့ၤဝဲဒၣ်နတဲအဒၢးအလီၢ်တၢ်အိၣ်တၢ်ဆိးလီၢ်ဖဲန့ၣ်နီၤ. အိၣ်ဝဲဒၣ်နတဲ ဒီမါဝၤခံဂၤဒီးအဖံသးပှၢ်တဂၤန့ၣ် ဒ်သိးလၢနတဲ အမါန့ၣ်နီၤ အိၣ်ဝဲဒၣ်ဖဲန့ၣ်ဒုးတယံာ်တမီၢ်န့ၣ် အမါဒုးဒၢထီၣ်လံ. အမါဒၢထီၣ်န့ၣ် မ့မ့ၢ်လၢအဝၤန့ၣ်နီၤ မ့မ့ၢ်လၢအဝၤန့ၣ် ဝဲလဲၤကွၢ်ဒၣ်နတဲကျီၢ်အပနၢ်န့ၣ် လဲၤကွၢ်ဒၣ်လၢနတဲဒ်သိးလၢပှၢ်ခိၣ်လၢပှၢ်ပူၤန့ၣ် မၤဝဲဒၣ်ယၤန့ၣ်ကိးမုၢ်နံၤနီၤ တမၤအီၣ်ခုးတမၤအီၣ်သံယ့ၣ်ဘၣ်. ပှၤနီၤ ဖဲန့ၣ်ဆၢကတီၢ်ဝဲလဲၤကွၢ်ကျီၢ်နီၤ ဒ်သိးလၢအဝၤန့ၣ်နီၤ မ့ၢ်ပှၤကညီလၢနီၤ အဝဲ အအိၣ်ဝဲဒၣ်ဒီးနတဲန့ၣ် အပနၢ်နၢၤတဖျၢၣ်ယ့ၣ်နီၤ. ပှၤပနၢ်နၢၤတဖျၢၣ်န့ၣ်နီၤ ဖဲလၢဝဲမ့ၢ်အိၣ်ဘှံးဒီးလၢမုၢ်ထူၣ်ဒီးဆၢကတီၢ်မ့ၢ်ဂ့ၤနီၤ တၢ်မ့ၢ်ကၢၣ်တၢ်မ့ၢ်ကျိၤသးမ့ၢ်ဂ့ၤနီၤ ပှၤဝဲအူသယုၢ်ဒၣ်ကွဲးဖျၢၣ်န့ၣ် ပှၤဝဲန့ၣ်ဒုးနီၤ ပှၤတထံၣ်ညါန့ၣ် တၢ်ဖိတၢ်လံၤကနၣ်တၢ်ဒုးလီၤသယုၢ်လီၤသညိဘၣ်ယ့ၣ်နီၤ. ပှၤန့ၣ်ဖဲန့ၣ်ဆၢကတီၢ်န့ၣ်ဒီး တၢ်ဖံးတၢ်မၤမ့ၢ်တအိၣ်န့ၣ် ဝဲမၤတၢ်ယၤန့ၣ် တုၤလၢမုၢ်ဘၣ်လါဘၣ်န့ၣ် ဝဲဟးက့ၤမူက့ၤဒၣ်နတဲအပနၢ်လံနီၤ. ဝဲကွၢ်ဒၣ်နတဲအပနၢ်ဒီးကျီၢ်ညါဒုးကိးမုၢ်နံၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢအမါန့ၣ်ဒုးနီၤ အဝဲဒၢထီၣ်ဝဲဒၣ်ဒီး အတၢ်န့ၣ်ဒုးတုၤလၢအလါဘၣ်လံယ့ၣ်နီၤ. တုၤလၢအလါဘၣ်ထီၣ်တဘျီညါန့ၣ်ဒုးနီၤ ပှၤအံၤတထံၣ်ညါန့ၣ်ဒုး ဟုဖၢဆါလံ. ဟုဖၢဆါဒီးတၢ်ဒုးမၤလီၤဒ်လဲၣ် ကလဲၤကိးဝဲတရူးတရၣ်လၢသဝီပူၤဒုး လဲၤကိးဒူၣ်အခဲကိးဒုး ကၠီၤလိၣ်ကၠီၤပၤမ့ၢ်ထံၣ်န့ၣ်နီၤ ဝဲဒုးတၢ်အိၣ်သးဒုးတဂ့ၤဘၣ်နီၤဝဲ. ဒ်သိးလၢအဖံသးပှၢ်တဂၤန့ၣ် မ့ၢ်ပှၤကညီလၢဒုးအိၣ်ဖျဲၣ်ညီနုၢ်ဒ်သိးပှၤဖိပှၤလံၤလၢညါယဲၢ်ဒုးနီၤ မ့မ့ၢ်တၢ်မံၤမံၤဒုးနီၤ. တထံၣ်ညါန့ၣ် ဝဲတဲဒၣ်လံၤခွါန့ၣ် ကဲတၢ်လံၤခွါတဲဝဲ လဲၤအိၣ်ခိးပာ်ဆၢလၢတၢ်ချၢန့ၣ် ခါကန့ၣ်ဒုး တဲဝဲတလိၣ်လၢနလဲၤကိးတရူးတရၣ်ဒ်သိးလၢ တဲဝဲ ဒူပူၤတဘီပူၤဘၣ် ဒီးခါကန့ၣ်ဒုး သးကဒုးအိၣ်ဖျဲၣ်န့ၢ်နၤန့ၣ်လီၤ တဲဝဲ. တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. ပှၤနီၤ တထံၣ်ညါန့ၣ် ဒ်သိးလၢဖံသးပှၢ်န့ၣ် ဒုးအိၣ်ဖျဲၣ်ဝဲဒၣ်န့ၣ် ဒုးအိၣ်ဖျဲၣ်အိၣ်ဖျဲၣ်ညီဖဲန့ၣ်တကၠိဖိယဲၢ်နီၤ. တကၠိဖိန့ၣ် အတၢ်အိၣ်နီၤ အတၢ်အိၣ်န့ၣ် လၢအမိၢ်န့ၣ်ဘၣ်ဒီး ဒ်သိးအိၣ်ဖျဲၣ်အဖိဝံၤ အဝဲဆါ ဟုဖၢဆါယံာ်ယါန့ၣ်နီၤ တၢ်လၢခံလၢညါန့ၣ်နီၤ ကသံၣ်ကပၤဒုးတအိၣ်ဘၣ်နီၤ. ပှၤတထံၣ်ညါန့ၣ် ဒ်သိးလၢအမါန့ၣ်နီၤ ဝဲသးပ့ၤနီၣ်သးန့ၣ် ဝဲသးပ့ၤနီၣ်သးဒုး မ့မ့ၢ်တၢ်မံၤဒုး ဝဲသံလီၤဝဲဒၣ်ဖဲန့ၣ်တဘျီဃီလံနီၤ. တထံၣ်ညါန့ၣ်ဒုး ပှၤဖံသးပှၢ်ဒုးမၤတဘၣ်ဘၣ်နီၤ. ဖံသးပှၢ်ဒုးမၤတဲာ်န့ၢ်ဝဲဖိသၣ်တဂၤန့ၣ်ဒုး အဒ့အဖီဒုးလၢကကနးနးနီၤ. မၤတဲာ်ဝဲဒၣ်ဝံၤတဘျီညါန့ၣ် ဝဲဟးက့ၤထီၣ်ဝဲဒၣ်လၢအလံၤခွါဝဲန့ၣ် အဝဲဟးက့ၤထီၣ်ဝဲဒၣ်လၢအလံၤခွါအိၣ်တဘျီညါန့ၣ်နီၤ ပှၤတထံၣ်ညါန့ၣ် ဝဲဟ့ၣ်လီၤဝဲဒၣ်လၢနတဲ ဖိသၣ်ဖိတဂၤန့ၣ်ဒီး ဝဲဟ့ၣ်လီၤဒၣ်လၢအပၢ်န့ၣ် ဟ့ၣ်လီၤဝဲဒၣ်လၢအပၢ်န့ၣ် မ့မ့ၢ်လၢအလံၤအတၢ်ကးဒီးဖံ ဒီးဖဲလီၤတဲဝဲဒီး ယမါမးတဲဝဲအမၤသးယါလီၤ. ပှၤနီၤတထံၣ်ညါန့ၣ် ဒ်သိးလၢနတဲဖံသးပှၢ်တဂၤန့ၣ် အမဲာ်ထံလီၤ. နမါဒုးနီၤ အအံၤဒုးမၤတဘၣ်ဘၣ် တၢ်လံၤဖိ ကမ့ၢ်ဒၣ်တၢ်ဟဲဝံၤတၢ်ဟဲကၠီၤဒုးနီၤ အိၣ်ဒၣ်ကယၤဒုးနီၤ သးတယာ်တဘၣ်ယဲဘၣ် ဒီးနမါဒုးခါကန့ၣ်ဒုးတဲဝဲတအိၣ်လၢၤဘၣ်. ပှၤနီၤ တထံၣ်ညါန့ၣ် ဒ်သိးလၢနတဲအဝၤန့ၣ်နီၤ ဝဲ သူၣ်ဘၣ်ဒိသးဘၣ်ဒိတထံၣ်န့ၣ် ဝဲန့ၣ်ဒုးနတဲတသ့လၢၤဘၣ် နတဲတဘၣ်လၢၤဘၣ်နီၤ. ပှၤနီၤ တထံၣ်ညါန့ၣ် ဝဲစံၣ်လီၤဝဲဒၣ်လၢ နတဲဒ်သိးလၢဃီထီၣ်ခိၣ်လၢတၢ်ပျီပူၤန့ၣ်နီၤ ဝဲဟီၣ်ဟ့သးနီၤ ပှၤနီၤ ဟီၣ်မးဟီၣ် ဟီၣ်မးဟီၣ်သ့ၣ်ဒုးနီၤ မၤတသ့မၤတဘၣ်လၢၤဘၣ်နီၤ. ပှၤအံၤ တထံၣ်ညါန့ၣ် တၢ်ဒုးမၤတသ့မၤတဘၣ်ဘၣ်နီၤ လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ အမါန့ၣ်နီၤ တၢ်ပှၤလၢခံပှၤလၢညါန့ၣ်နီၤ ပှၤခူၣ်လီၤသးမ့ၢ်ဂ့ၤနီၤ ပှၤတမၤလၢနတဲအိၣ်ဒၣ်တလူၤဝဲတလါဒီးမုၢ်နီၢ်ဘၣ်နီၤ. တၢ်ပှၤလၢခံပှၤလၢညါဒီးမၤန့ၢ်ဝဲဒၣ်လၢချီၣ်ပှၤထ့ချီၣ်ယါန့ၣ်နီၤ ထူတလ့ၤထီၣ်ဝဲဒၣ်ယါန့ၣ် ဘံထီၣ်ဝဲဒၣ် ဘံထီၣ်ဝဲဒၣ်နတဲတတီၤတတီၤတစၢ်ယါန့ၣ်လီၤနီၤ. တထံၣ်ညါန့ၣ် ဘံထီၣ်ဝဲဒၣ်ဝံၤ ကၠီဒီန့ၣ် အဝၤန့ၣ်လဲၤခူၣ်လီၤဝဲအီၤန့ၣ်နီၤ. အဝၤလဲၤခူၣ်လီၤလဲၤမၤဘၢကနၤနီၤ. ပှၤတထံၣ်ညါန့ၣ်ဟီဒုး အဝၤဒုးနီၤ မၤတဘၣ်လၢၤဘၣ် တၢ်အံၤဒုးနီၤ မၤတသ့မၤတဘၣ်ဘၣ် တၢ်ဒုး ဖိခွါဒီးနီၤ ဒိၣ်တၢ်ဒီးဂီၤက့လ့ဖိဒုးလီၤ တၢ်ဒုးကဘၣ်ဒုးအီၣ်လၢမတၤဒုးလဲၣ်. ပှၤမၤတဘၣ်ဘၣ်နီၤ တထံၣ်ညါန့ၣ် ဝဲကွၢ်က့ၤဝဲဒၣ်ဒီးဖိခွါဖိတၢ်နီၤ လုၢ်အီၣ်ဝဲဒၣ်ယါန့ၣ်နီၤ. ပှၤတထံၣ်ညါန့ၣ် လုၢ်ဝဲဒၣ်နတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ်နီၤ အနံၣ်ယဲၢ်လါအါန့ၣ် ဒ်သိးလၢအဖိခွါဖိတၢ်န့ၣ်နီၤ လိာ်ကွဲဒုးသ့ထီၣ်လံနီၤ. လိာ်ကွဲသ့ထီၣ်တဘျီညါန့ၣ်ဒီး အဖံသးပှၢ်ဖဲန့ၣ်ဆၢကတီၢ်ဒီး အပၢ်န့ၣ် မ့ၢ်လဲၤကွၢ်တၢ်နတဲကျီၢ်အပနၢ်န့ၣ်နီၤ အပၢ်န့ၣ် အပာ်တ့ၢ်န့ၢ်ဝဲဒၣ် အဖိခွါန့ၣ် ဒီးအဖံန့ၣ်နီၤ အဖံတဘၣ်ကွၢ်ဝဲဒၣ်န့ၣ် မၤတၢ်ယၤန့ၣ်ကိးမုၢ်နံၤနီၤ. ဖံဒုးကွၢ်ဒၣ်နံၣ်ယၤလါအါဒီး အလံၤဖိဒုးဒိၣ်ထီၣ်လံ. အလံၤဖိဒီးန့ၣ်ဒိၣ်ထီၣ်တဘျီညါန့ၣ် ဝဲတဲဒၣ်ပၢ်န့ၣ် ပၢ်ဧၢ တဲဝဲ, နမ့ၢ်လဲၤကွၢ်ကျီမ့ၢ်ဂ့ၤနီၤ, နမ့ၢ်လဲၤကွၢ်ပနၢ်မ့ၢ်ဂ့ၤဒီး ပှၤဘၣ်ဒီးဒုးသးကလဲၤပၠးညီနခံယဲၢ် တဲဝဲ. ဒီးဖိခွါဒီးနလဲၤပၠးယခံဒုးကသ့ယၤ တဲဝဲ. အသ့ဝဲဒုး တဲဝဲ, ဘၣ်နီတမံၤဝဲလဲၤတၢ်ဒီး ပှၤဖဲန့ၣ်ဆၢကတီၢ်န့ၣ် ဝဲပၠးပၢ်ခံသ့န့ၣ်နီၤ. ဝဲပၠးပၢ်ခံသ့ဆၢကတီၢ်ဒီးနီၤ ဝဲဟးပၠးပၢ်ခံလီၤပှၤန့ၣ်. ဝဲဟးပၠးဝဲဒၣ်ပၢ်ခံန့ၣ်ဒုး ဃဲဃဲဃဲနီၤ, ဟးကွၢ်စၢၤဝဲဒၣ်နတဲအပၢ်ကျီအပၢ်ပနၢ်န့ၣ်ဒုးနီၤ. မၤဝဲဒၣ်ယၤန့ၣ်ကိးမုၢ်နံၤနီၤ, တနံၣ်ဘၣ်တနံၣ်နီၤ, တနံၣ်ဘၣ်တနံၣ်ဒုး ပှၤဒ်သိးလၢနတဲ ဖိၣ်ဃဲပနၢ်နၢၤန့ၣ်နီၤ, ဖိၣ်ဃဲပနၢ်နၢၤန့ၣ်နီၤ တထံၣ်ညါန့ၣ်နီၤ, ဖိသၣ်ခွါလံ. တုၤလၢဖိသၣ်ခွါထီၣ်တဘျီညါန့ၣ်ဒီး အပၢ်နီၤ တဘၣ်လိၣ်ကွၢ်ကျီ တဘၣ်လိၣ်ကွၢ်ပနၢ်လၢၤဘၣ်နီၤ. ဖိၣ်ဃဲပနၢ်နၢၤဒီးကွၢ်ကျီလၢကစၢ်ကျီနီၤ, ကွၢ်ပနၢ်လၢကစၢ်ကျီ. အပၢ်မ့ၢ်တချုးဘၣ်ဒီး ဝဲကွၢ်စၢၤအပၢ်နီၤ, အဝဲဒၣ်မ့ၢ်တချုးဘၣ်ဒီး အပၢ်လဲၤကွၢ်စၢၤအီၤ, မၤဝဲဒၣ်ယၤန့ၣ်ကိးမုၢ်နံၤနီၤ. ပှၤဒ်သိးလၢနတဲကစီၤပၤန့ၣ်နီၤ, အပျဲၢ်ဖိဘီၣ်ဖိန့ၣ်နီၤ တၢ်တနံၤန့ၣ် ဝဲဟဲလီၤဝဲဒၣ်လၢနတဲဒူပူၤတဝီပူၤယဲ, ဝဲဟဲလီၤဝဲဒၣ်လၢဒူပူၤတဝီပူၤဒီး ဒ်သိးလၢဝဲလိၣ်ဘၣ်ဝဲဒၣ်အပျဲၢ်စ့ၢ်ကီးယၤဒီးနီၤ, ကမၢပှၤလဲၤမၤတၢ်လၢအခူလၢအဝ့ၢ်လၢအနူၢ်ထီၣ်ဖြးသးပူၤန့ၣ်ဒီး, ဘၣ်တနံၤန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ် ဝဲဟဲလီၤဒၣ်လၢနတဲလၢဒူပူၤတဝီပူၤန့ၣ်နီၤ, ဟဲလီၤဝဲဒၣ်လၢဒူပူၤတဝီပူၤန့ၣ် ဟဲကိးန့ၢ်ဝဲဒၣ်ဒီးပှၤပိာ်ခွါန့ၣ်တဂၤနီၤ, ဟဲကိးန့ၢ်ဝဲဒၣ်ပှၤပိာ်ခွါတဂၤန့ၣ်နီၤ, ဒ်သိးလၢနတဲဖိၣ်ဃဲပနၢ်နၢၤထံၣ်ချုးဝဲဒၣ်, ဒီးပာ်ဒီးကစီၤပၤပျဲၢ်ဖိဘီၣ်ဖိတဒူၣ်ဒုးတဲဝဲ, ဟဲကိးန့ၢ်ညီလၢအံၤ ဒုးပှၤတဝီဖိဒုးကမၤဝဲဒၣ်ဒ်လဲၣ်. တဘၣ်တၢ်နီတမံၤအတဲဖိခွါ, အဟဲကိးန့ၢ်ဝဲဒၣ်န့ၣ်ဒီး ကမၢတၢ်က့ၤဖံးတၢ်မၤတၢ်လၢအခူပူၤလၢအဝ့ၢ်ပူၤဧါဒီး တဲဝဲဒ်သိးလၢကိးလိၣ်အပ့ယါန့ၣ်ဧါဒီး တဲဝဲ. တဘၣ်တၢ်နီတမံၤဘၣ် ဒီးတဲဝဲ မ့ၢ်တဲလၢကိးလိၣ်အပ့ဒီး တဲဝဲကိးတၢ်မၤစၢၤဒီး, ဒီးမ့ၢ်ကိးဒီးကိးကိးဂၤဒဲးယၤဒီး လဲၤမၤအဂၤအါဒီးဝံၤချ့ဝဲ တဲဝဲ နကိးဒီးတဂၤတယၤဒုး နလဲၤမၤဒုးကဝံၤထီၣ်ထီၣ်ဝဲလဲၣ်နၤဘၣ် တဲဝဲ. သ့ၣ်ညါတၢ်နီၤ တဲဝဲတၢ်လၢကစီၤပၤနီၤ တမ့ၢ်ကစီၤပၤလၢအသူၣ်ဂ့ၤအသးဝါဘၣ် တဲဝဲ. ဒီးကန့ၣ် ဘၣ်နီတမံၤဘၣ်. ပှၤနီၤ ဖဲန့ၣ်ဆၢကတီၢ်န့ၣ် ဟဲကိးန့ၢ်ဝဲဒၣ်နတဲပှၤကညီဖဲတဝီပူၤန့ၣ်နီၤ, ဟဲကိးန့ၢ်ဝဲဒၣ်ဒုးနတဲတဂၤဝံၤတဂၤနီၤ တဂၤဝံၤတဂၤ, ပှၤတထံၣ်ညါန့ၣ်နီၤ ပှၤအိၣ်ဖဲဒူပူၤတဝီပူၤသ့ၣ်တဖၣ်န့ၣ်ဒုးနီၤ, ကယဲၢ်မ့ၢ်ပှၤပိာ်ခွါန့ၣ်နီၤ ဟဲကိးန့ၢ်ဝဲဒၣ်ဒုးလဲၤကၠီနၤနီၤ, ပှၤပိာ်ခွါန့ၣ်နီၤ တအိၣ်နီတဂၤလၢၤဘၣ် ဖဲတဝီပူၤန့ၣ်နီၤ. ပှၤနီၤ တထံၣ်ညါမ့ၢ်အက့ၤမၢက့ၤကုဝဲဒၣ်နီၤ မ့ၢ်က့ၤမၤသံဝဲဒၣ်ဒုးနီၤ ပှၤတကျၢၤဝဲဒၣ်နီတဂၤယဲၢ်ဘၣ်နီၤ. တထံၣ်ညါန့ၣ်နီၤ ပှၤကညီဖဲဒူပူၤတဝီပူၤဒုးတအိၣ်လၢၤဘၣ်န့ၣ်နီၤ ပှၤပိာ်ခွါန့ၣ်နီၤ, ပှၤကစီၤပၤန့ၣ်ဒုး တၢ်ကူၣ်ထီၣ်ဒီးလၢသီတမံၤနၤ, တၢ်ကူၣ်ထီၣ်ဒီးလၢသီတမံၤန့ၣ်နီၤ တဲလီၤဝဲဒၣ်ပျဲၢ်ဖိဘီၣ်ဖိတဲမိၢ်ကၠံမၣ်ယၤန့ၣ်နီၤ, ပှၤတဲဝဲပျဲၢ်ဖိဘီၣ်ဖိမိၢ်ကၠံမၣ်ယၤဧၢ, မ့မ့ၢ်တထံၣ်ညါဒုးတဲဝဲဖဲဒူပူၤတဝီပူၤဒုးနီၤ ပှၤပိာ်ခွါဒုးတအိၣ်လၢၤဘၣ်တဲဝဲ, ပှၤပိာ်ခွါဒုးဘၣ်ဒီးဒုးလၢာ်ထီၣ်လံ, ဒီးတၢ်ဒုးကဘၣ်လဲၤဃုက့ၤညီဖဲလဲၣ်နၤနီၤ, ဒီးသ့ၣ်ညါဝဲလဲၣ်နၤ ကဘၣ်လဲၤဃုက့ၤဖဲလဲၣ်ဒုး တထံၣ်ညါန့ၣ်ဝဲနီၢ်နီၢ်အံၤ တမ့ၢ်ဘၣ်လၢပူၤကွံာ်န့ၣ်နီၤ, အနံၣ်တဘျုးဆံလံတဲဝဲ ကထီၣ်လၢအနံၣ် 10 10 ဘျဲၣ်လံ, ပှၤဒီမိၢ်ဝၤခံဂၤမ့ၢ်ဂ့ၤနီၤ ဒီးဖံသးပှၢ်တၢ်မ့ၢ်ဂ့ၤဒီး ပှၤဖှီၣ်ဖိယာ်ဖိလၢဃၣ်ဃၢၤသ့ၣ်တဖၣ်န့ၣ်ဒုး မ့ၢ်အတၢ်လဲၤအိၣ်အတၢ်က့ၤအိၣ်ဖဲလဲၣ်တဲဝဲ သးတယာ်ဘၣ်ဘၣ်လဲၣ်နၤ, ဒီးပသ့ၣ်ညါဝဲလဲၣ်နၤ တဲဝဲကစၢ်စီၤပၤ မ့ၢ်လဲၤအိၣ်ဖလီၤက့ၤအိၣ်ဖလီၤနီၤ တၢ်တခါန့ၣ်ဒုး ပတကျၢၤယဲၢ်ဘၣ်တဲဝဲ. အအံၤဒုးတဲဝဲ ခဲမုၢ်ဆ့ၣ်ဒုးသုကဘၣ်လဲၤဃုန့ၢ်ယၤတထံၣ်နီၤ, ပှၤနီၤ တထံၣ်ညါန့ၣ်နီၤ ဒ်သိးလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ကစီၤပၤပျဲၢ်ဖိဘီၣ်ဖိဒုးဝဲလဲၤလီၤဝဲဒၣ်န့ၣ်နီၤ, အဝဲလဲၤလဲၤဒီး အဝဲလဲၤတုၤလၢတဝီပူၤဝဲကးဒၣ်တမ့ၢ်ဘၣ်, ပှၤဒီမိၢ်ဝၤခံဂၤန့ၣ်ဒီး တဲဝဲဒီးအဖံသးပှၢ်တၢ်န့ၣ်ဒုး ခါန့ၣ်ဒုးမ့ၢ်အတၢ်လဲၤအိၣ်က့ၤဖဲလဲၣ်န့ၣ် သုနၢ်ဟူဘၣ်ကစီၣ် အကစီၣ်ယၤတဲဝဲ, ပှၤဒီမိၢ်ဝၤခံဂၤန့ၣ်ဒုးနီၤ လဲၤအိၣ်ဒုးလဲၤအိၣ်တယံာ်ဘၣ် ပှၤခံဂၤန့ၣ်ဒုး အိၣ်ဝဲဒၣ်ဖဲနတဲဒူဃၢၤတဝီဃၢၤန့ၣ်လီၤ. တဲဝဲ မ့မ့ၢ်ကန့ၣ်ဒုးသးကလဲၤဃီၤလၢအအိၣ်လံ, ဒ်သိးလၢနတဲဒ်သိးကစီၤပၤပျဲၢ်ဖိဘီၣ်ဖိဝဲလဲၤတနံၤန့ၣ်နီၤ, ဒ်သိးလၢနတဲကၠီဖီၣ်ဃဲအီၤန့ၣ် ဝဲလဲၤကွၢ်တၢ်ပနၢ်န့ၣ်, ဝဲလဲၤကွၢ်တၢ်ပနၢ်မ့ၢ်ဂ့ၤကျီမ့ၢ်ဂ့ၤနီၤ အပၢ်ဒီးအဖံအီၤဒုးအိၣ်ဝဲဒၣ်လၢဒၢးန့ၣ်, ပှၤတထံၣ်ညါန့ၣ်အီၤန့ၣ် အပၢ်ဒီးဖံကွၢ်ဃီဒၣ် ဒီးတဲဝဲဖံ, မ့ၢ်ယဲမတၤဂၤဟဲဃီၤတဒူၣ်လဲၣ်နီၤ တဲဝဲ, ဟဲဃီၤမၤဒ်ဒီဒူၣ်ဒီထၢ ပှၤနီၤ တထံၣ်ညါန့ၣ်နီၤ တၢ်ဟဲဃီၤဘူးထီၣ်ဘူးထီၣ်ဘူးထီၣ်ဝ့ၢ် ပှၤကွၢ်ထံကွၢ်ထံ, ဒီးပှၤတဒူၣ်ဒုးတဲဝဲကစီၤပၤပျဲၢ်ဖိဘီၣ်ဖိမုၢ်, ဒီးဟဲမၤယဲၢ်မတၤဒုးလၢတဲဝဲတၢ်လီၢ်တၢ်ကျဲဖဲအံၤသ့ၣ်တဖၣ်အံၤလဲၣ်နီၤ. ပှၤတထံၣ်ညါန့ၣ် ဟဲတုၤဟဲတုၤတဘျီညါန့ၣ်နီၤ လၢဝဲထံၣ်ဒီးဝဲဒၣ်နတဲဖိၣ်ဃဲအပၢ်ထံဂီၤန့ၣ် ပှၤဝဲတဲဝဲကဲ လဲၤထီၣ်မူၤန့ၢ်က့ၤတဲဝဲ ဘၣ်ဃးလၢတဲဝဲဖိၣ်ဃဲပၢ်တၢ်နီၤ. ဖဲန့ၣ်ဆၢကတီၢ်န့ၣ်ဒီး ပှၤလဲၤထီၣ်မူၤန့ၢ်က့ၤဒၣ်ဖိၣ်ဃဲအပၢ်န့ၣ် မ့မ့ၢ်လၢဖံသးပှၢ်ဒီး တၢ်တဲအီၤဒီးသုက့ၤမူၤယံာ်လံၤခွါဖဲလဲၣ်. ဖံတဲဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ တဘၣ်ဃိတဘၣ်ဃးဒၣ်နၤဘၣ်တဲဝဲ, နတဘၣ်လိၣ်တဲပိၢ်တဲအါတၢ်နီတမံၤဘၣ်နီၤ. ပှၤက့ၤမူၤဒၣ်နတဲဖိၣ်ဃဲအပၢ်လံနီၤ. လၢအဖိခွါန့ၣ် လဲၤကွၢ်ဝဲဒၣ်ပကျီၢ် လဲၤကွၢ်ဝဲဒၣ်ပနၢ်န့ၣ်နီၤ တကျၢၤတၢ်ခိၣ်တၢ်ခံနီတမံၤဘၣ်. လၢမုၢ်ဘၣ်လီၤလါဘၣ်လီၤတဘျီညါန့ၣ်ဒုးနီၤ ဒ်သိးလၢနတဲကၠီဖိၣ်ဃဲပနၢ်နၢၤန့ၣ်နီၤ အဝဲဟးက့ၤလံ. အဝဲဟးက့ၤ ဟးက့ၤ ဟးက့ၤတုၤဝဲဒၣ်လၢအဒၢးန့ၣ် ဟးက့ၤတုၤဝဲဒၣ်လၢအဒၢးတဘျီညါန့ၣ်ဒီး ကးဒၣ်ဖံန့ၣ်, ဖံဧၢ, ဒီးတဲဝဲဒီးယပၢ်လဲၤဖဲလဲၣ်. ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုး အဖံဒုးတဲပၠးလံ, တၢ်လံၤဖိ, မၤတဘၣ်လၢၤဘၣ်တဲဝဲ နဖံ, နပၢ်ဒုးနီၤ ဖဲမိၢ်ကီၢ်ဒုးတဲဝဲကစီၤပၤဒုးနီၤ ပျဲၢ်ဖိဘီၣ်ဖိဒုးဟဲကိးန့ၢ်အီၤဒုး မ့ၢ်ကက့ၤမၤဒၣ်ကဲလဲၣ်ဒုးနီၤ သးတသ့ၣ်ညါဘၣ်တဲဝဲ, က့ၤကိးနပၢ်ဒုးအိၣ်ညီတကၠိဖိလံနီၤ မ့ၢ်ကက့ၤမၤသံကဒါ က့ၤမၤဒၣ်ကဲလဲၣ် က့ၤမၢကၢကုၢ်အီၤဒုး သးတသ့ၣ်ညါယဲဘၣ်ဒီး ဒ်သိးလၢနတဲဖိၣ်ဃဲပနၢ်နၢၤန့ၣ် ပှၤတထံၣ်ညါန့ၣ်နီၤ အဝဲသူၣ်ဘၣ်ဒိ အဝဲသးဘၣ်ဒိလံ. ဖဲတၢ်တသီတၢ်ခံသီတီၢ်ပူၤန့ၣ် အဝဲတလဲၤကွၢ်ကျီၢ်လၢၤဘၣ်နီၤ အဝဲတလဲၤကွၢ်ပနၢ်လၢၤဘၣ်နီၤ. အဝဲမ့ၢ်လဲၤသ့န့ၣ်နီၤ အဝဲလဲၤလၢနတဲတၢ်သူၣ်တမုာ်သးတမုာ်အပူၤဘၣ်လီၤနီၤ. ပှၤနီၤ အဝဲလဲၤမ့ၢ်တုၤဒီးဝဲအိၣ်ဝဲဒၣ်ကန့ၣ် ပှၤနီၤ ဒ်သိးလၢနတဲတၢ်တနံၤဒီးန့ၣ်နီၤ ဒ်သိးလၢနတဲဖိၣ်ဃဲပနၢ်နၢၤန့ၣ် အဝဲတဲလိာ်သးဒီးအဖံန့ၣ် ပှၤဖံဧၢ တဲဝဲတၢ်တနံၤညါဒံးဘၣ်ဒီးဒုး တဲဝဲသးတလဲၤကွၢ်ဒ်သိးလၢပနၢ်လၢၤဘၣ်နီၤ. သးကအိၣ်က့ၤကလီၤနီၤ. ပှၤဒ်သိးလၢကစီၤပၤန့ၣ်နီၤ ပျဲၢ်ဖိဘီၣ်ဖိဒုးနီၤ ဟဲလီၤဒီးလံနီၤ. တၢ်တနံၤနီၤ ကယဲၢ်မ့ၢ် ပှၤအိၣ်ဖဲဒူပူၤတဝီပူၤမ့ၢ်ဂ့ၤနီၤ ဒူဃၢၤတဝီဃၢၤမ့ၢ်ဂ့ၤနီၤ ကယဲၢ်မ့ၢ်ပှၤပိာ်ခွါန့ၣ် ဝဲကဟးလူၤဖီၣ်ဝဲဒၣ်ကိးဒံနီၢ်ဂၤဒဲးလီၤနီၤ. တထံၣ်ညါန့ၣ်ဝဲန့ၣ် အဝဲဟဲဒၣ်န့ၣ်ဒုးဘၣ်ဒီးလၢဖိၣ်ဃဲနတဲအဒၢးဒီးလံနီၤ. အဝဲဟဲဒၣ်န့ၣ် ဘၣ်ဒီးလၢဖိၣ်ဃဲအဒၢးအီၤန့ၣ် ပှၤဖံမုၣ်ကမဲန့ၣ်နီၤ ပာ်ခူသူၣ်ဝဲဒၣ်လံၤခွါန့ၣ် ပာ်ခူသူၣ်ဝဲဒၣ်လံၤခွါန့ၣ်နီၤ ပှၤတထံၣ်ညါဒီးကစီၤပၤဒုးဟဲတုၤလၢအဒၢးလံနီၤ. ကစီၤပၤဟဲတုၤလၢအဒၢးတဘျီညါန့ၣ် ပှၤကစီၤပၤစံးဖဲလဲၣ်နၤဖံတဲဝဲ ဒီးဘၣ်ယၤလၢဒၢးတဖျၢၣ်အပူၤဒုးနီၤ ပှၤပိာ်ခွါဒုးဘၣ်အိၣ်ဘၣ်ယၤတဂၤဒ့တဲဝဲ, တၢ်တဲအီၤတအိၣ်လၢၤဘၣ်. ပှၤတထံၣ်ညါန့ၣ် ဝဲတဲဝဲကဲပျဲၢ်ဖိဘီၣ်ဖိ သုထီၣ်ဃီဝဲဒၣ်အဖံသးပှၢ်တဂၤဒုး မ့ၢ်ဟးတဲလံဒၣ် မ့ၢ်တဲနီၢ်ကီၢ်တၢ်ဒီး ပှၤတထံၣ်ညါန့ၣ် ပှၤဟးဃိဒၣ်လၢနတဲဖံမုၣ်ကမဲဒၢးနီၤ တကၠိဖိဒုးနီၤ ပှၤထံၣ်ဒၣ်နတဲဖိၣ်ဃဲပနၢ်နၢၤလံနီၤ. တုၤလၢပှၤထံၣ်ဖိၣ်ဃဲပနၢ်နၢၤတဘျီညါနီၤ ပှၤမူၤထီၣ်စုလံ. ပှၤမူၤထီၣ်ဝဲဒၣ်စုန့ၣ်နီၤ ပှၤအံၤနီၤ လၢအဖံအီၤတၢ်တဲအီၤ တဲဝဲ ကလိလိတဲဝဲနက့ၤမူၤသးလံၤခွါဒုးတဲဝဲခါန့ၣ်ဒီး သးကဟ့ၣ်လီၤပာ်ဒီးတၢ်တမံၤနီၤ. ပှၤတထံၣ်ညါန့ၣ် ဝဲတဲဒၣ်အံၤ တဲဝဲတၢ်လံၤဖိ ဒ်သိးလၢနပၢ်ဒီးနပာ်တ့ၢ်န့ၢ်နၤတၢ်ဒုးတအိၣ်နီတမံၤဘၣ်တဲဝဲ ပာ်တ့ၢ်န့ၢ်နၤမ့ၢ်ကဲဝဲဒၣ်ပနၢ်နၢၤတဖျၢၣ်အံၤ တထံၣ်ညါန့ၣ် ဝဲဆွံနုာ်နၢ်လၢထၢၣ်ပူၤန့ၣ်ဃဲနီၤ. ဆွံနုာ်န့ၢ်ဝဲဒၣ်လၢထၢၣ်ပူၤတဘျီညါန့ၣ်နီၤ အဝဲဟံးန့ၢ်ဝဲဒၣ်ဒီးပှၤက့ၤမူၤက့ၤဝဲနတဲဒ်သိးလၢ ဖိၣ်ဃဲပနၢ်နၢၤန့ၣ်နီၤ. ပှၤက့ၤမူၤဝဲဒၣ်နတဲဖိၣ်ဃဲပနၢ်နၢၤဒုးနီၤ က့ၤမူၤက့ၤမူၤက့ၤတုၤဝဲဒၣ်လၢကစီၤပၤအခူဝ့ၢ်န့ၣ် က့ၤတုၤဝဲဒၣ်လၢကစီၤပၤအခူဝ့ၢ်တဘျီညါဒီး ပှၤအံၤ ဒ်သိးလၢနတဲဖိၣ်ဃဲပနၢ်နၢၤန့ၣ် ဟးကွၢ်ဒၣ်နီၤ ဒ်သိးလၢကစီၤပၤလဲၤကိးန့ၢ်ဝဲဒၣ်ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုးနီၤ မၢအီၣ်ဝဲဒၣ်ဒုးနီၤ အဝဲန့ၣ်ဒုးနတဲတသ့နတဲတဘၣ်လၢၤဘၣ် မၢအီၣ်ဝဲဒၣ်လၢနတဲလၢနးနးကျုၤကျုၤနီၤ မၤနၢၤဝဲဒၣ်တပှၢ်လီၤ. ပှၤအံၤနီၤ တထံၣ်ညါဒီးဖိၣ်ဃဲကွၢ်ဃီဒုးနီၤ သူၣ်လၢာ်သးလၢာ် တၢ်ဒုးဘၣ်ဒီးယတၢ်မနုၤလဲၣ်နီၤ ကစီၤပၤတၢ်ဒီးမၤဆါမးဒူဖိတဝီဖိဒီးတဘၢဘၢဒုး ဝဲဒုးကမၣ်လံဧါဒုးနီၤ ပှၤမ့ၢ်လၢဖိၣ်ဃဲအီၤန့ၣ်နီၤ အိၣ်ဝဲဒၣ်လၢသးပူၤဃဲ သးဒုးတဲဝဲကစီၤပၤမ့ၢ်မၢသးယါတကၠိဖိဒုးသးသံလံဧါဒုး ဘၣ်တနံၤန့ၣ် ကစီၤပၤန့ၣ်တဲဒၣ်ပျဲၢ်ဖိဘီၣ်ဖိန့ၣ် ကဲတဲဝဲပျဲၢ်ဖိဘီၣ်ဖိ နလဲၤကိးန့ၢ်ယၤလၢဖိၣ်ဃဲတဂၤန့ၣ်သ့တဲဝဲ မ့ၢ်ဟဲလၢယအိၣ်တကၠိဖိ ပှၤတထံၣ်ညါန့ၣ်ဒုးနီၤ ပျဲၢ်ဖိဘီၣ်ဖိဒုးလဲၤဃီၤဒၣ်လၢဖိၣ်ဃဲအိၣ်န့ၣ် လဲၤဃီၤဒၣ်လၢဖိၣ်ဃဲအိၣ်န့ၣ် လဲၤကိးဒၣ်န့ၣ် ကဲဖိဒိၣ်ဖိၣ်ဃဲ ခါကန့ၣ်ဒုးတဲဝဲကစၢ်စီၤပၤဒုးကိးနၤတဲဝဲ မ့ၢ်နလဲၤဃီၤလၢအအိၣ်နီတထံၣ်ဖိဒီးကတဲနၤတၢ်ဂ့ၢ်တၢ်ကျိၤလၢမနုၤလဲၣ်ဒုးတဲဝဲသးဝဲဒုး သးတသ့ၣ်ညါယဲၢ်ဘၣ်တဲဝဲ ဒီးတထံၣ်ညါန့ၣ်နီၤ ဝဲဟူးထီၣ်ဒီးဝဲလဲၤဃီၤဒၣ်လၢကစၢ်စီၤပၤအိၣ်န့ၣ် ဝဲလဲၤဃီၤဒၣ်လၢကစၢ်စီၤပၤအိၣ်န့ၣ် ဒီးကစၢ်စီၤပၤတၢ်တဲအီၤ အံၤတဲဝဲဖိဒိၣ်ဖိၣ်ဃဲဧၢနီၤ မ့မ့ၢ်တၢ်တနံၤညါဒုးနီၤ ဖါတံၢ်စီၤပၤဒုးကဟ့ၣ်နၤတၢ်တမံၤတဲဝဲ ဖါတံၢ်စီၤပၤကဟ့ၣ်နၤတၢ်ဖံးတၢ်မၤနီၤ တမ့ၢ်ဒၣ်အဂုၤအဂၤဘၣ်နီၤ ဖါတံၢ်စီၤပၤဒုးနီၤ ကမၢနၤတထံၣ် မၢအီၣ်နၤဒုးနီၤ နမ့ၢ်တကျၢၤဘၣ်ဒုးနၤဒုးနီၤ ကဲဒၣ်ဒ်သိးလၢကစီၤပၤဒုးကမၤသံနၤလီၤတဲဝဲ ဒီးဖါတံၢ်စီၤပၤတဲဝဲ နကမၢအီၣ်ယၤမနုၤဒုးလဲၣ်နၤတဲဝဲ မၢအီၣ်နၤဒုးတၢ်လိၣ်အိၣ်ဝဲဒုး ခါကန့ၣ်ဒုးနီၤ ပှၤအံၤနီၤ ယအိၣ်လၢယခူပူၤယဝ့ၢ်ပူၤနီၤ ဘၣ်ဒီးလၢတၢ်ကိးထီၣ်လၢဆၢကတီၢ်လံနီၤ ဒီးယခိၣ်ဆူၣ်ဒီးထီထီၣ်လံတဲဝဲ, ယခိၣ်ဆူၣ်ထီလံဒီး ပှၤအံၤနီၤ ကိၢ်တဝံကိၢ်တဝါ ဘၣ်ဒ်သိးလၢယကစၢ်ဒီးတမုာ်ဘၣ်တဲဝဲ, ခါကန့ၣ်ဒီး ယကမၢလၢနလူၤန့ၢ်ကဒါက့ၤယခိၣ်သၣ်ဃံမ့ၢ် နလူၤကဘၣ်ယၤ, အါ ဒီးလူၤဘၣ်ဒုးနီၤ, တၢ်မ့ၢ်တၢ်ဒုးနီၤ ဃဲဖိကျါဖိမ့ၢ်ဂ့ၤနီၤ ထးရ့ၣ်သ့ၣ်ဒုး သးတဟ့ၣ်နၤဘၣ် နကဘၣ်မၤလၢနကစၢ်တၢ်လီၤတဲဝဲ, တၢ်လၢခံလၢညါဒုးနီၤ ပှၤအံၤနီၤ ပှၤကိးဝဲဒၣ်လၢဒီလူၤခိၣ်တဒူၣ်န့ၣ်နီၤ အ့ၣ်ဖှဲးဘှံးယ့ၣ်လီၤ ဒ်သိးလၢနတဲကၠီဖီၣ်ဃဲန့ၣ်နီၤ အဒီလူၤခိၣ်ဒုးအိၣ်ဒီးဝဲတဘ့ၣ်ယ့ၣ်နီၤ ပှၤတထံၣ်ညါန့ၣ်နီၤ ဝဲကျ့ထီၣ်ဝဲဒၣ်လၢအ့ၣ်ဘၢတၢ်နီၤဝဲန့ၣ်နီၤ, ပှၤနီၤတထံၣ်ညါဒုးဝဲကျ့ထီၣ်ဝဲဒၣ်ဝံၤလံနီၤ ဝဲကျ့ထီၣ်ဝံၤတဘျီညါနီၤ ဝဲလူၤပၠးဒီးနတဲဒီးအခါဆူၣ်န့ၣ်နီၤ ပှၤလီၤပြဲးပြဲးနီၤနီၤ, ပှၤတထံၣ်ညါဒုးနၤအိၣ်ဘူးလံ, ကဲ အဒုးတဲဝဲ ဝံၤလံ တဲဝဲတံၤစီၤပၤဧၢနီၤ, နမ့ၢ်မၢလၢယလူၤန့ၢ်နခိၣ်ဒီး ယကစးထီၣ်လူၤန့ၢ်နၤလီၤနီၤ, ပှၤနီၤတထံၣ်ညါန့ၣ်နီၤ ဒ်သိးလၢဖိၣ်ဃဲန့ၣ်နီၤ ဝဲကကွၢ်န့ၢ်ဝဲဒၣ်နတဲကစီၤပၤခိၣ်ဆၢကတီၢ်န့ၣ် အတၢ်ဆိကမိၣ်ဒုး လဲၤညီတမံၤတမံၤနီၤ တမံၤတမံၤနီၤ ပှၤတၢ်ဒုးမ့ၢ်ယဘၣ်မၤညီဒီး တဲဝဲကစီၤပၤနီၤ အိၣ်ဝဲဆိကမိၣ်ဆိကမိၣ် တၢ်ဒုးမၤညီဒံးဘၣ်အံၤနီၤ, တထံၣ်ညါန့ၣ် ဝဲကွၢ်န့ၢ်ဝဲဒၣ်နတဲကစီၤပၤခိၣ်န့ၣ်, ဝဲကွၢ်န့ၢ်ဝဲဒၣ်ဝံၤတဘျီညါန့ၣ်နီၤ ကွၢ်ဒၣ်ဝံၤလံ, ကွၢ်ဒၣ်ဒုးပှၢ်နတဲခိၣ်သၣ်ဃံဒုးလ့ၤကီၢ်ကူယၤနီၤ ပှၤ ကွၢ်ဝံၤတဘျီညါန့ၣ်နီၤ ဝဲတဲဒၣ်နတဲဖိၣ်ဃဲန့ၣ် ကဲ အဒုးတဲဝဲဖိဒိၣ်ဖိၣ်ဃဲဧၢနီၤ, ခါကန့ၣ်ဒုးတဲဝဲ နအဲၣ်ဒိးထံၣ်လိာ်သးဒီးနပၢ်ယၤနီၤ, အဲၣ်ဒိးထံၣ်ဝဲဒၣ်နီၤ တဲဝဲတံၤစီၤပၤဒီးနလဲၤပာ်က့ၤယပၢ်ဖဲလဲၣ်နီၤ, တဲဝဲဂ့ၤလံနီၤ နမ့ၢ်အဲၣ်ဒိးထံၣ်လိာ်သးဒီးနပၢ်ဒီးနီၤ ခါကန့ၣ်ဒုးတဲဝဲ ယကဟ့ၣ်န့ၢ်က့ၤနၤနီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲတဲဝဲဒၣ်န့ၣ်လၢတဲဝဲ လဲၤကုၢ်ထီၣ်လၢသ့ၣ်တၢ်ဖိတဖျၢၣ်န့ၣ်တဲဝဲ, နပၢ်န့ၣ်အိၣ်ဖဲန့ၣ်လီၤနီၤ, ဝဲတထံၣ်ညါန့ၣ် ဒ်သိးလၢဖိၣ်ဃဲကနၣ်ထံယါလံ, နီၤ ဖိၣ်ဃဲဆိကမိၣ်ထီၣ်ဝဲဒၣ်ဒီးသးပၢ်ဒုးသံလံဧါဒီးနီၤ မ့မ့ၢ်တထံၣ်ညါန့ၣ်, ပှၤနီၤ ဖဲန့ၣ်ဆၢကတီၢ်န့ၣ်ဒီး အဝဲလဲၤကုၢ်ထီၣ်ဝဲဒၣ်န့ၣ်နီၤ, အဝဲလဲၤကုၢ်ထီၣ်ဝဲဒၣ်ဒီး ဝဲကွၢ်လီၤဝဲဒၣ်ဒီး သ့ၣ်တၢ်ပူၤတဆူဒီးနီၤ ပှၤမ့မ့ၢ်တၢ်မံၤသ့ၣ်တၢ်လၢအသူပူၤဧါဒီး အိၣ်တကၠိဖိန့ၣ်နီၤ ကစီၤပၤန့ၣ် လဲၤဆီၣ်လီၤတဲာ်ဝဲလၢ နတဲ သ့ၣ်တၢ်ဖိတဖျၢၣ်န့ၣ်အပူၤန့ၣ်နီၤ သ့ၣ်တၢ်ဖိတဖျၢၣ်န့ၣ်အပူၤဒီးနီၤ ပှၤနကွၢ်လီၤ နကွၢ်လီၤ တလၢမဲာ်ကွၢ်မးနီၤ နကွၢ်လီၤတတုၤဘၣ်နီၤ ဝဲန့ၣ်နီၤ ပှၤတထံၣ်ညါဝဲလီၤတဲာ်ဝဲန့ၣ်နီၤ လီၤတဲာ်လီၤတဲာ် တုၤညီလၢနီၤ မ့မ့ၢ်တၢ်မံၤမံၤဒုးနီၤ လဲၤညါအလဲၤတၢ်န့ၣ်ဒုးလၢပျုၤကီၢ်တကပၤလံနီၤ လီၤညါလၢပျုၤကီၢ်တကပၤဝဲန့ၣ် ဝဲသးပ့ၤနီၣ်ညီအသးတယိာ်ဖိယဲနီၤ, ဝဲသးပ့ၤနီၣ်ညီအသးတယိာ်ဖိတဘျီညါန့ၣ်နီၤ ဝဲအိၣ်တယိာ်ဖိဒီးဝဲနီၣ်သးယဲန့ၣ်, ဒီးဝဲနီၣ်သးဒီး ယအိၣ်တၢ်တလိၣ်ဒုးဖဲလဲၣ်နီၤ, ယတယၤတၢ်ခိၣ်တၢ်ခံဘၣ်ဘၣ်လဲၣ်နီၤ တဲဝဲ ယအိၣ်တၢ်လီၢ်တၢ်ကျဲတခါဒုးနီၤ သးကြၢးတဘၣ်လဲၣ်. ပှၤအိၣ်တကၠိဖိန့ၣ် ဝဲနီၣ်သးန့ၣ် ဝဲဟးကွၢ်တၢ်အီၣ်ရီအီၣ်ရီနီၤ, တထံၣ်ဝဲပှၤကူပှၤကညီဒုးအိၣ်ဝဲနီတဂၤဘၣ်နီၤ. တၢ်မၤတခိၣ်ဒုးသံလံဒီးနီၤ သးဟဲဒၣ်တလိၣ်နီၤ, ပှၤလၢတၢ်မုၢ်နၤတၢ်ခံးယၤန့ၣ်နီၤ ဝဲလၢအဃၢထံးဒီးတၢ်သီတမံၤနၤနီၤ, တၢ်သီသီပှၤကွၢ်ပသံးဝဲဒ်ဒီးဂုၢ်ဖးဒိၣ်တဘိနီၤ, တဘျံးဂုၢ်ဖးဒိၣ်ဘၣ်ဝဲဒုးနီၤ, ပှၤတထံၣ်ညါဒီးဖိၣ်ဃဲန့ၣ်နီၤ, တထံၣ်ဘၣ်တၢ်ကါနီတဘျီဒီးနီၤ အဝဲပျံၤတၢ်ဝဲဖုးဒၣ်ယဲလၢကျီလၢကျါန့ၣ် အဝဲပျံၤတၢ်ဝဲဖုးဒၣ်တဘျီညါန့ၣ်ဒီး ပှၤတထံၣ်ညါဒီး အဝဲကဘၣ်ဂုၤသးသမူယဲလီၤနီၤ, ကဘၣ်ဂုၤသးသမူတဘျီညါန့ၣ် အဝဲကရီထီၣ်ဒၣ်လၢနတဲလၢသ့ၣ်ခံနီၤ. ဝဲထီၣ်ဒၣ်လၢသ့ၣ်ခံတဘျီညါန့ၣ်နီၤ ပှၤမ့မ့ၢ်လၢနတဲဂုၢ်ဖးဒိၣ်တအိၣ်လၢပျုၤကီၢ်တဘိန့ၣ်နီၤ တၢ်တဲ တၢ်ဒုးနီၤ ယတအီၣ်ဘၣ်ဆူးအီၣ်ဘၣ်ဆၣ်ဘၣ်ဒုးတဘျုးနံၣ်တဘျုးလါလံတဲဝဲ, ခါကန့ၣ်ဒုး တၢ်ဆါအီၣ်ဒုးဟဲကၠိသးတုၤလၢတဲဝဲ သးခီၣ်ထံးလံတဲဝဲဒုးဘၣ်ပူၤလီၤနီၤ. ပှၤတထံၣ်ညါန့ၣ် မ့မ့ၢ်လၢနတဲဖိၣ်ဃဲပနၢ်နၢၤဒုးနီၤ ပျံၤတၢ်ဖုးတၢ်ဒုးဝဲဒုးနမၤတသ့နမၤတဘၣ်လၢၤဘၣ်နီၤ, ပှၤတၢ်ဒုးမ့ၢ်ယကဘၣ်မၤက့ၤယဲကၢ်လဲၣ်နၤနီၤ. ပှၤတထံၣ်ညါန့ၣ် ဝဲနီၣ်ဘၣ်ဒၣ်လၢ နတဲဝဲဟဲဝံဒၣ်လၢထၢၣ်ပူၤနီၤ, ပၢ်ညီဒီးနတဲဒီး အပနၢ်နၢၤတဖျၢၣ်နီၤ, အပနၢ်နၢၤတဖျၢၣ်န့ၣ်ဒုး အပှၤမ့မ့ၢ်အပၢ်ဒုးတ့ပာ်န့ၢ်အီၤလၢခံလၢပျၢၤလံနီၤ. တထံၣ်ညါန့ၣ်နီၤ ဝဲထုးထီၣ်ဝဲဒၣ်ဒီး အဝဲအူဝဲဒၣ်န့ၣ် အဝဲအူဝဲဒၣ်တကၠိဖိယဲနီၤ. ဝဲအူဝဲဒၣ်တကၠိဖိန့ၣ်နီၤ ဒ်သိးလၢနတဲဂုၢ်ဖးဒိၣ်တဘိန့ၣ် ကနၣ်ဝဲဒ်န့ၣ်နီၤ ပှၤလီၤသယုၢ်လီၤသညိနီၤ ဝဲန့ၣ်နီၤ, ကနၣ်ကနၣ်ဝဲန့ၣ်နီၤ ဝဲမံ နတဲကမၣ်ဘၣ်ဝဲသးန့ၣ်နီၤ. ဝဲကမံကမၣ်ဘၣ်သးတဘျီညါဝဲန့ၣ် ဒ်သိးလၢနတဲ ဖိၣ်ဃဲ နတဲဖိၣ်ဃဲပနၢ်နၢၤန့ၣ် အဝဲဟးက့ၤလီၤဝဲဒၣ်န့ၣ်နီၤ. အဝဲဟးက့ၤလီၤ ဟးက့ၤလီၤဒီး ဟးက့ၤလီၤတုၤဝဲဒၣ်လၢဂုၢ်ဖးဒိၣ်တဘိန့ၣ်အိၣ်န့ၣ်နီၤ. ဟးက့ၤလီၤတုၤဝဲဒၣ်လၢဂုၢ်ဖးဒိၣ်တဘိန့ၣ်အိၣ်န့ၣ်နီၤ ဂုၢ်ဖးဒိၣ်ဒီးနီၢ်သးတၢ်တဲအီၤပှၤအံၤ အဒုးသးလီၤဘဲအီၣ်ဆူး သးလီၤဘဲအီၣ်ဆၣ်ဒုးဖးယံာ်လံ, သးတအီၣ်ဘၣ်ဆူး သးတအီၣ်ဘၣ်ဆၣ်ဘၣ်. တဲဝဲနမ့ၢ်တအီၣ်ဘၣ်ဆူး နမ့ၢ်တအီၣ်ဘၣ်ဆၣ်ဘၣ်ဒီး ခါကန့ၣ်ဒုး သးကမၤစၢၤနၤ တဲဝဲ သးကဒုးအီၣ်နၤ. တထံၣ်ညါန့ၣ် လၢနတဲဖိၣ်ဃဲနီၤ လဲၤမၤန့ၢ်ဝဲဒၣ်လၢ နတဲ လဲၤဃုန့ၢ်အီၤလၢနတဲတၤဟိတဒုယ့နီၤ, လဲၤဃုန့ၢ်အီၤဝဲဒၣ်လၢတၤဟိတဒုနီၤ, ပှၤလဲၤဃုဝဲတကၠိဖိဒုတၢ်န့ၣ်နီၤ, ဟးက့ၤယီၤဒၣ်ဝဲနတဲဂုၢ်ဖးဒိၣ်တဘျီလံနီၤ, ဟးက့ၤယီၤဒၣ်ဝဲဒၣ်တုၤတဘျီညါဒီး စၢၤလီၤနၢ်ဖဲန့ၣ်ဒီးဘိ, အဒုးတဲဝဲကစၢ်ဂုၢ်ဖးဒိၣ်နီၤ, ခါကန့ၣ်ဒုး နအီၣ်န့ၢ်လံနီၤ, ဘၣ်ဃးလၢနတဲလၢနသၣ်ဝံၤလီၤဒိဒၣ်န့ၣ်ဒီး ခါကန့ၣ်ဒုး ယဟဲကၠီၤဒုးအီၣ်နၤလံ. တထံၣ်ညါန့ၣ် ဂုၢ်ဖးဒိၣ်တဘိန့ၣ် ဝဲအီၣ်ဝဲဒၣ်တၤဟိတဒုန့ၣ်နီၤ, အီၣ်ဝဲဒၣ်ယူၢ်တကူဒၣ်ဝံၤတဘျီညါန့ၣ် ဒီးဂုၢ်ဖးဒိၣ်တဲအီၤဒီး တမ့ၢ်ဘၣ် တဲဝဲ လံၤဖိၣ်ဃဲ ဒီးခါကန့ၣ်ဒုး နလိၣ်ဘၣ်ဒ်သိးလၢဖုတၢ်မၤစၢၤမံၤမံၤယါ, ဒီးမ့ၢ်သ့မ့ၢ်ဘၣ်ဒီး ဖုဒုးကမၤစၢၤနၤ, တဲဝဲလိၣ်ဘၣ်ဒုးလိၣ်ဘၣ်ဒီး မ့ၢ်လၢနကမၤစၢၤယၤဒီး ကဲတၢ်မၤစၢၤမတၤဒုးလဲၣ်. အတဒံးဘၣ်ဂၤဘၣ် ကွၢ်လၢနလိၣ်ဘၣ်န့ၣ်တဲဝဲ ဒီးတဲဝဲဖုမ့မ့ၢ်ယၤဒုးမၤတဘၣ်, ခါကန့ၣ်ဒုးနီၤ ယအဲၣ်ဒိးက့ၤထီၣ်ကဒါက့ၤမးလၢ ဒ်သိးလၢ တဲဝဲတၢ်ပူၤခိၣ်ထီၣ်ဒီး မ့ၢ်နက့ၤထီၣ်ဆှၢယၤကသ့ဧါလၢခိတကပၤန့ၣ်, တလိၣ်ဘၣ်တဲဝဲ, သးက့ၤထီၣ်ဆှၢနၤဒီး သးက့ၤထီၣ်ဆှၢနၤသ့လီၤ. တထံၣ်ညါန့ၣ် အဝဲထီၣ်ဒၣ်လၢ နတဲဂုၢ်ဖးဒိၣ်အကိးကၢခံန့ၣ်နီၤ, ဂုၢ်ဖးဒိၣ်တဘိန့ၣ်နီၤ က့ၤဘျိၣ်ထီၣ်ဘျိၣ်ထီၣ်ဘျိၣ်ထီၣ်နီၤ ပှၤအံၤ တကၠိဖိနီၤ ဝဲက့ၤဘျိၣ်ထီၣ်ညါတုၤနီၤ, ဝဲက့ၤဘျိၣ်ထီၣ်တုၤတဘျီညါန့ၣ်နီၤ ဒ်သိးလၢနတဲဖိၣ်ဃဲက့ၤထီၣ်တၢ်လီၢ်တလီၢ်န့ၣ်ဒုးဝဲန့ၣ်ဒုးပှၤအံၤနီၤ, တမ့ၢ်ဝဲဒ်သိးလၢ နတဲကစီၤပၤအခူဝ့ၢ်ပူၤလၢၤဘၣ်နီၤ, ကဲဝဲဒၣ်လၢ နတဲပှၢ်ဖးဒိၣ်တဘ့ၣ်န့ၣ်အပူၤဒုးဝဲန့ၣ်ဒုး နတဲတသ့နတဲတဘၣ်လၢၤဘၣ်နီၤ, လီၤကဟုလီၤကညီအံၤဝဲန့ၣ်နီၤ ပှၤအံၤ ပှၤဝဲန့ၣ်ဒုးနီၤ ပှၢ်တဘ့ၣ်ဒီးပှၤပျံၤတၢ်ပှၤဖုးတၢ်တပှၢ်တၢ်လီၤနီၤ, ပှၤတထံၣ်ညါန့ၣ် ဖိၣ်ဃဲန့ၣ် ဝဲလဲၤဝဲဒၣ်လၢနတဲဝဲဟးဒၣ်လၢပှၢ်တဘ့ၣ်န့ၣ်အပူၤန့ၣ်နီၤ, အဝဲဟးဟးန့ၣ် ဟးအိၣ်တကၠိဖိနီၤ, ဒ်သိးလၢပှၢ်တဘ့ၣ်န့ၣ်အပူၤဒုး အိၣ်ဒီးဝဲဒၣ်ဒီးဘီၣ်သိၣ်တဒုယ့နီၤ, ဘီၣ်သိၣ်တဒုန့ၣ်ဝဲဒုး နတဲတသ့တဲဘၣ်လၢၤဘၣ်, ဘီၣ်သိၣ်တဒုဒုးကဲဒၣ်ဘီၣ်သိၣ်ဒူဘီၣ်သိၣ်ကိၢ်ဒုနီၤ, ပှၤနီၤ တထံၣ်ညါန့ၣ် အဝဲဟးဝဲတိၤဒီး ဘီၣ်သိၣ်တဒုနီၤ ပှၤတထံၣ်ညါန့ၣ် ပှၤနီၤ ဘီၣ်သိၣ်ဒုနီၤ တၢ်ဟဲကညီၤဒုနီၤ မ့မ့ၢ်တၢ်မံၤမံၤနီၤ, ဘီၣ်သိၣ်ဟဲကညီၤတဘျီညါန့ၣ် ဝဲ ဝဲကနၣ်နၣ်တၢ်ခါဒုး ဘီၣ်သိၣ်ကလုၢ်မးနီၤ, ဘီၣ်သိၣ်ကလုၢ်တဘျီညါန့ၣ် အဝဲကရီတဖိစံၣ်တၢ်န့ၣ်နီၤ, အဝဲစံၣ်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  ပှၤဘီၣ်သိၣ်ဒုးလူၤလူၤ ဘူၣ်ကချုးဘူၣ်ကချုးနီၤ, ပှၤတထံၣ်ညါန့ၣ်ဒုး ဝဲတဖိထီၣ်တၢ်လၢ နတဲသ့ၣ်ခံန့ၣ်နီၤ, ဝဲတဖိထီၣ်ဒၣ်လၢသ့ၣ်ခံန့ၣ်နီၤ ဝဲကသါဝဲဟဲ ဟဲဟဲနီၤ, ပှၤတၢ်ဘျုးတၢ်တီၤသးယါဒုနီၤ, မ့မ့ၢ်ဒ်သိးလၢ ဘီၣ်သိၣ်ဒုးအိၣ်ခိးဖဲတၢ်ခီၣ်ထံးလီၤနီၤ, ပှၤဘီၣ်သိၣ်ဒုနီၤ အဲၣ်ဒိးအီၣ်တညၣ်တကဲလၢၤဒီးတၢ်ဒုး ပှၤနီၤ ဘီၣ်သိၣ်ဒုးတၢ်တီဟးက့ၤလီၤနီၤ, တထံၣ်ညါန့ၣ် ဒ်သိးလၢနတဲဖိၣ်ဃဲပနၢ်နၢၤဒုးက့ၤလီၤဝဲဘူၣ်ဝဲလဲၣ်နီၤ သးလၢဘီၣ်သိၣ်ကအီၣ်ဒုး ပှၤဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲဖိၣ်ဃဲပနၢ်နၢၤဒုး မၤတသ့မၤတဘၣ်နီတပူၤလၢၤ, မၤတသ့မၤတဘၣ်နီတပူၤလီၤန့ၣ် ဝဲထုးထီၣ်ဒီးဝဲနတဲပနၢ်နၢၤတဖျၢၣ်န့ၣ်, ဝဲထုးထီၣ်ဒီးဝဲဒၣ်ပနၢ်နၢၤတဖျၢၣ်ဒီး ဝဲစးထီၣ်အူဒီးဝဲဒၣ်န့ၣ်နီၤ, အဝဲအူအူပှၤအံၤ ဘီၣ်သိၣ်တဒုဒုးကနၣ်ဝဲဒၣ်နီၤ ပှၤလီၤသယုၢ်လီၤသညိအံၤနီၤ တၢ်ဆိကမိၣ်ဆၢမးဒုးဖးယံၤနီၤ, ဒီးပှၤတဲဝဲဒီး ပှၤဖိသၣ်ခွါတဂၤဒုးအူထီၣ်ဒုးနီၤ သီၣ်မုာ်ပသ့မးတဘၢဘၢဒုးမၤဒီးကလဲၣ်နၤနီၤ, ပှၤတထံၣ်ညါဘီၣ်သိၣ် ဝဲန့ၣ်ဒုးတလီၤဘဲအီၣ်ဆၣ်လၢၤဘၣ် ဆ့ၣ်နီၤအိၣ်ခိးဒၣ်နတဲဖိၣ်ဃဲဖဲန့ၣ်အဃိဒီး အိၣ်တကၠိဖိန့ၣ် ဒ်သိးလၢနတဲဖိၣ်ဃဲနတဲပနၢ်နၢၤဒုး အဝဲဟးက့ၤလီၤလံ, အဝဲဟးက့ၤလီၤဟးက့ၤလီၤဒီး ဟးက့ၤလီၤတုၤဝဲဒၣ်လၢသ့ၣ်ခီၣ်ထံးန့ၣ် ဟးက့ၤလီၤတုၤလၢသ့ၣ်ခီၣ်ထံးအီၤန့ၣ် ဘီၣ်သိၣ်တဒုန့ၣ်ဘၣ်ဒီးဒုး သၣ်ဝံၤလီၤဒိအီၣ်ဆၣ်ယဲနီၤ အဲၣ်ဒိးအီၣ်ဆၣ်ယဲဒီး ပှၤအံၤ ဝဲတဲဒၣ်ဖိၣ်ဃဲန့ၣ် ဆိကမိၣ်သးလၢထံၣ်နၤဒီးကဲထီၣ်လံဒီးဝဲဒုးကိးနံၤညါဒီး ဒၣ်တဂၤဒုးနမၤလီၤပသ့မး ပသူၣ်ပသးဒုးတဘၢဘၢဒီး ပှၤအံၤ ခါန့ၣ်ဒုးတဲဝဲ အီၣ်နၤဒုးသးတတိၤလၢၤဘၣ်တဲဝဲ, အီၣ်နၤဒုးသးတတိၤနီတစဲးလၢၤဘၣ် အဒုးတၢ်မ့ၢ်တၢ်ဒုးနကဘၣ်လဲၤဃုန့ၢ်ယၤတၢ်အီၣ်တၢ်အီလၢအဃၣ်ဃၢတမံၤ, မ့မ့ၢ်လၢ အကဲဒၣ်တၢ်အီၣ်တၢ်အီဒ်သိးလၢနၤဒုးတဲဝဲ ယတအီၣ်လၢၤဘၣ်, လဲၤဃုန့ၢ်ယၤဒ်သိးလၢတၢ်ဖိတၢ်လံၤညၣ်တမံၤဝဲန့ၣ် ဟးက့ၤကၠီၤန့ၢ်ယၤနီၤ ဒ်သိးလၢနမ့ၢ်လိၣ်ဘၣ်တၢ်မၤစၢၤကလဲၣ်ကလီၢ်ဒီးတဲဝဲ ယမၤစၢၤနၤမ့ၢ်သ့အီၤန့ၣ် ဒီးယကမၤစၢၤကဒါက့ၤနၤ, တထံၣ်ညါန့ၣ် ဒ်သိးလၢနတဲဖိၣ်ဃဲပနၢ်နၢၤအီၤဒုးနီၤမၤတဘၣ်နီၤ, ဖိၣ်ဃဲပနၢ်နၢၤမၤတဘၣ်အီၤန့ၣ် ဘၣ်ဟးဃုန့ၢ်ဝဲနတဲဘီၣ်သိၣ်အဆၣ်အီၣ်န့ၣ်နီၤ, ဖဲလၢဝဲဟးဃုဝဲဆၢကတီၢ်န့ၣ်ဒီးနီၤ, ဝဲထံၣ်ဝဲဒၣ်လၢ နတဲဒ်သိး တၤဃီန့ၣ်တဒုယ့နီၤ, ဝဲထံၣ်ဝဲဒၣ်လၢတၤဃီတဒုတဘျီညါန့ၣ်နီၤ တၢ်ဒုးပှၤဝဲဒုးဘီၣ်သိၣ်တဒုဒုးအီၣ်ဒၣ်ကဘျဲနၤနီၤ, ပှၤဖဲန့ၣ်ဆၢကတီၢ်န့ၣ်နီၤ ဝဲလဲၤမၤသံဒၣ်လၢနတဲတၤဃီတဒုနီၤ ဖိၣ်ဃဲန့ၣ်, ဝဲလဲၤမၤသံဝဲဒၣ်တၤဃီတဒုဒီး ပှၤဟးက့ၤဝံဝဲဒၣ်ဒုးဆၢဆၢဝံၤနၤဝဲဒုးနီၤ, ပှၤတထံၣ်ညါန့ၣ် ဝဲဟးက့ၤဝံဟးက့ၤဝံဒီး သုးကၠိဖိန့ၣ်ဝဲဟးက့ၤတုၤဝဲဒၣ်လၢဘီၣ်သိၣ်တဒုန့ၣ်အိၣ်န့ၣ်, ဟးက့ၤတုၤလၢဘီၣ်သိၣ်တဒုန့ၣ်အိၣ်တဘျီညါန့ၣ်ဒီး ပှၤအံၤနီၤ ဘီၣ်သိၣ်ဒု လီၤဘဲအီၣ်ဆၣ်ယၤန့ၣ်ဒီး အီၣ်ဆၣ်ဒီးပှၤအံၤ ဝဲနကွၢ်တဂ့ၤမးနီၤ, တထံၣ်ညါဒီးဘီၣ်သိၣ်တဒုန့ၣ်ကဲအံၤလီၤနီၤ, ဘီၣ်သိၣ်တဒုန့ၣ်ကဲတကဲ ကဲတကဲနီၤ ပှၤကၠိဖိန့ၣ် တဲတၤဃီၤတဒုဒုလၢာ်ကၠီနၤနီၤ, ပှၤတၤဃီၤတဒုလၢာ်တဘျီညါန့ၣ် တဲဝဲပှၤလံၤဖိၣ်ဃဲဧၢ, တထံၣ်ညါဒီးဖုဖၢဒီးကးထီၣ်ညီတစဲးဖိ, အဒုနီၤ နမ့ၢ်အဲၣ်ဒိးလၢနီၤ ယမၤစၢၤနၤကလဲၣ်ဒုတဲတခီနီၤ, ပှၤတဒံးဘၣ်ဃးဘၣ်အံၤ အဒုတဲဝဲဖု တၢ်မၤစၢၤဒုယလိၣ်ဘၣ်နၤ တၢ်မနုၤယဃ့ဒု ယအါတူယအါနၢ်ဘၣ်နၤယ့တဲဝဲ, ဒီးနအါတူနအါနၢ်ဘၣ်ယၤမတၤဒုလဲၣ် တဲဝဲ, တလိၣ်ဘၣ်တဲဝဲဃ့တခီ တထံၣ်ညါန့ၣ် ဝဲတဲယၤဧၢ ဒီးနလဲၤဆှၢဝဲယၤလၢ ဒ်သိးလၢတၢ်လီၢ်လၢအဂၤတတီၤမးတဲဝဲ, ဘၣ်ဃးလၢတၢ်လီၢ်တလိၣ်ဒီးနီၤ ယဟဲအိၣ်ဒီးနၤဒုတဘျုးနံၤတဘျုးသီလံ, ယအိၣ်ဒီးနၤဖဲဒုတဘျုးနံၤတဘျုးသီလံ, ဒီးယအိၣ်ဒုနီၤ ဘျဲလီၤလံ ဒီးယကလဲၤညီတၢ်လီၢ်လၢအဂၤတတီၤ မ့ၢ်နလဲၤဆှၢယၤဒုကသ့ယၤတဲဝဲ, အါ လဲၤဆှၢနၤဒုသ့ဝဲဒီးနီၤ, ပှၤတထံၣ်ညါန့ၣ် တကၠိဖိဒ်သိးလၢဖုသးပှၢ်န့ၣ် တၢ်တဲအီၤ, ကဲ အဒုတဲဝဲတၢ်လံၤဖိ ထီၣ်လၢဖုအပျိခိၣ်အံၤနီၤ, တထံၣ်ညါန့ၣ် ဝဲထီၣ်ဝဲဒၣ်လၢနတဲဘီၣ်သိၣ်ပျိခိၣ်န့ၣ်နီၤ, ဝဲထီၣ်ဝဲဒၣ်လၢဘီၣ်သိၣ်ပျိခိၣ်န့ၣ်နီၤ, ဘီၣ်သိၣ်န့ၣ်လဲၤဆှၢဝဲအီၤန့ၣ်နီၤ, ဘီၣ်သိၣ်ဒုလဲၤတလဲၤ လဲၤတလဲၤနီၤ ပှၤအံၤနီၤ, လဲၤဝဲဒၣ်တုၤလၢ ဒီးနတဲတၢ်လီၢ်တၢ်ကျဲဖဲန့ၣ်တလိၣ်ယ့နီၤ, တၢ်လီၢ်တၢ်ကျဲဖဲန့ၣ်တလိၣ်န့ၣ်နီၤ, ဝဲန့ၣ်ဒုပှၤကူပှၤကညီတအိၣ်ဘၣ်နီၤ, အိၣ်လၢပှၤတီၤလၢပှၤဒဲလ့ဖျၢၣ်လ့ဖျၢၣ်လီၤနီၤ. ဝဲလဲၤတုၤဝဲဒၣ်ဖဲန့ၣ်တဘျီန့ၣ်နီၤ, ဝဲတဲဒၣ်ဖုဘီၣ်သိၣ်န့ၣ် ကဲ အဒုတဲဝဲဖုဘီၣ်သိၣ် သးကစံၣ်လီၤဖဲလီၤတဲဝဲ, အဒုတဲဝဲဘၣ်စံးဘျုးဘၣ်စံးဖှိၣ်နၤဒုဖးဒိၣ် ဒီးခါန့ၣ်ဒုတဲဝဲနမ့ၢ်အဲၣ်ဒိးက့ၤတၢ်ဒုနီၤ နက့ၤသ့လံ, ဒီးကဒီးနီၤ တထံၣ်ညါန့ၣ် ဘီၣ်သိၣ်န့ၣ်ဃၣ်ခိၣ်ဝဲန့ၣ်က့ၤဝဲန့ၣ်နီၤ, ပှၤမ့မ့ၢ်လၢတဲဖိဃဲပနၢ်နဲန့ၣ်ဟီန့ၣ်နီၤ, အဝဲလဲၤလဲၤလၢကျဲတကုာ်အီၤန့ၣ်နီၤ တိၤဒၣ်လၢ တဲတိၤဖးဒိၣ်တိၤဖးထီတဘိယ့ၣ်, တၢ်ဝဲလဲၤတၢ်န့ၣ်လၢကျဲဒုမုၢ်ဟါလီၤထီၣ်ညီကယီကယီဖိလံယ့ၣ်နီၤ, ပှၤတထံၣ်ညါန့ၣ် ဒီးမ့ၢ်တိၤဖးဒိၣ်တိၤဖးထီတဘိဒုနီၤ လဲၤဂၤဒုကဘူးယၤ, ခဲကိာ်ဒုနီၤ ကကၢ်တိၤန့ၢ်ပှၤလၢကျဲဧါ, တၢ်တိၤတဘိဒု ပှၤမၤဝဲဒၣ်လၢ နတဲ တိၤလၢခံတိၤလၢပျၢၤနီၤ ပှၤတလ့လိၤ, နတဲပှၤတလ့လိၤကီကျီလၢၤဘၣ်နီၤ, ပှၤတထံၣ်ညါဒုမၤတသ့မၤတဘၣ်ဘၣ်, လဲၤတဘူၣ်ဘၣ်သ့ၣ်နီၤ ဘၣ်လဲၣ်နီၤ, တထံၣ်ညါန့ၣ် ဝဲဂၤထီၣ်ဝဲတိၤဖးထီတဘိန့ၣ်, ဝဲဂၤထီၣ်ဝဲဒၣ်တိၤဖးထီတဘိန့ၣ်နီၤ အဝဲလဲၤလဲၤဝဲန့ၣ် အိၣ်ညီတကၠိဖိယ့ၣ်နီၤ, အိၣ်ညီတကၠိဖိန့ၣ် ဝဲလဲၤတုၤညီလၢတိၤဝါလဲၤန့ၣ်တပၤန့ၣ်နီၤ, လဲၤတုၤညီလၢတိၤဝါလဲၤန့ၣ်တပၤန့ၣ်နီၤ ဝဲကွၢ်ကၠိကဒါလၢနတဲပှၤစံာ်ဝါလဲၤန့ၣ်တပၤန့ၣ်နီၤ အိၣ်ဒီးဝဲဒၣ်ဒီးနတဲပှၤဒဲဖိန့ၣ်တဖျၢၣ်ယ့ၣ်နီၤ, ဒီးမ့ၢ်ပှၤဒဲဖိသ့ၣ်တဖၣ်ဒီး မ့ၢ်ပှၤကစူၤပှၤကစၢ်အိၣ်ယၤဒီး ဝဲကွၢ်ဒီးပှၤဒဲလၢဃၣ်ဃၢၤသ့ၣ်တဖၣ်ဒီး မ့ၣ်အူဖးဆါဒုနီၤ တကပီၤနီတဖျၢၣ်ဒီး အံၤဒီးလၢဒဲတဖျၢၣ်ဒီး ကပီၤမးပံလ့ပံလ့ဒီးတဖျၢၣ်ဒီးလၢ ဆိကမိၣ်ဒ်သိးလၢပှၤကူပှၤကညီဒုကဘၣ်အိၣ်ဒၣ်ဟီနီၤ, တထံၣ်ညါန့ၣ်ဒုနီၤ အဝဲဟးထီၣ်ဒီးဝဲလဲၤဝဲဒၣ်တကုာ်တကုာ်န့ၣ်နီၤ, အဝဲလဲၤလဲၤဘူးဒီးဘူးဒီးနီၤ ဒ်သိးလၢဒဲတဖျၢၣ်န့ၣ်နီၤ တမ့ၢ်ပှၤကူပှၤကညီဒဲဘၣ်နီၤ, ကဲဝဲဒၣ်ဒ်သိးလၢ ဖံသးပှၢ်န့ၣ်အိၣ်ဖဲန့ၣ်တဂၤယ့ၣ်, ဖံသးပှၢ်အိၣ်ဖဲန့ၣ်တဂၤန့ၣ်နီၤ အဝဲသံဝဲဒၣ်ဖဲအဒဲတဖျၢၣ်န့ၣ်အပူၤန့ၣ်နီၤ, ဝဲသံဝဲဒၣ်ဖဲအဒဲတဖျၢၣ်န့ၣ်အပူၤန့ၣ်နီၤ ဝဲသံဒၣ်ဖးယံာ်လံနီၤ, ပှၤကညီလၢကအိၣ်မၤဘူၣ်အီၤဒုတအိၣ်ယဲၢ်ဘၣ် ပှၤတမၤဘူၣ်ပှၤတမၤဘါအီၤဘၣ်နီၤ, ပှၤတမၤဘူၣ်ပှၤတမၤဘါအီၤန့ၣ် ဒီးပှၤတသ့ၣ်ညါပိာ်ထွဲခံယဲၢ်ဘၣ်နီၤ, ဝဲသံဒၣ်ဖဲဒဲတဖျၢၣ်ဒီး မ့မ့ၢ်တၢ်မံၤမံၤနီၤ အဝဲက့ၤထီၣ်က့ၤဒ်သိးလၢ တဲလၢတၢ်ဝံလၢတၢ်နါယါန့ၣ်နီၤ, ဝဲလဲၤဃီၤဒၣ်န့ၣ်နီၤ ဝဲလဲၤလဲၤတုၤတဘျီညါန့ၣ် ဝဲကွၢ်ဒၣ်အၢဒီး အိၣ်ဒီးတဖံသးပှၢ်တဂၤမုၢ်နီၤ, ပှၢ်နီၤ တထံၣ်ညါန့ၣ် ဝဲထံၣ်လီၤဝဲဒၣ်နတဲဖိၣ်ဃဲထံၣ်ညါန့ၣ် အဲၣ်ဒိးအီၣ်ဝဲဒၣ်တကဲလၢာ်လံနီၤ, ပှၤတထံၣ်ညါန့ၣ် ဝဲတဲဝဲတၢ်လံၤဖိကဲ, အဒုးနဟဲထီၣ်လၢဒၢးပူၤဒီးနီၤ, ဒ်သိးလၢဖိၣ်ဃဲအီၤန့ၣ် ဝဲလဲၤထီၣ်ဝဲဒၣ်လၢဒၢးပူၤန့ၣ်, ဝဲလဲၤထီၣ်ဝဲဒၣ်လၢဒၢးပူၤတဘျီညါန့ၣ် ကဲ အဒုးတၢ်လံၤဖိအိၣ်ဘှံးအိၣ်သါနီၤ, ပှၤတထံၣ်ညါန့ၣ် အၢ ဒီးဖံတဲဝဲသးကအိၣ်ဘှံးသးကအိၣ်သါတကၠိဖိ, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲအိၣ်ဘှံးဒၣ်ဖဲန့ၣ်, ဝဲအိၣ်အိၣ်ဝဲဒီး တၢ်ဝဲဟးတၢ်ယၤဒီး ဝဲလီၤဘှံးဝဲလီၤတီၤဒီး ဝဲမုၢ်သးမံယါဒီး ဝဲအိၣ်တကၠိဖိန့ၣ်နီၤ ဝဲမုၢ်သးမံနီၤ ဝဲမံဝဲဒၣ်န့ၣ်နီၤ, အဝဲမံမံဒ်သိးလၢနတဲဖံသးပှၢ်နီၤ ပှၤတထံၣ်ညါန့ၣ်နီၤ မဲာ်ဆွဲထီၣ်ဘၣ်န့ၣ် အုနီၤ အဲၣ်ဒိးအီၣ်ဝဲဒၣ်နတဲဖိၣ်ဃဲပနၢ်နၢၤန့ၣ်နီၤ, ပှၤတထံၣ်ညါန့ၣ်လၢ ဝဲကအီၣ်ဒၣ်နတဲဖိၣ်ဃဲပနၢ်နၢၤတထံၣ်ဃီန့ၣ်နီၤ, ဖိၣ်ဃဲပနၢ်နၢၤန့ၣ် ဝဲနီၢ်သးယဲဒီးနီၤ, ဝဲနီၢ်သးဒ်န့ၣ်နီၤ ဝဲဖုးသံပျီဂီၤယဲဒီးနီၤ, ဝ့ၢ်ဒီးဝဲကွၢ်တၢ်ဒီး ဖံသးပှၢ်တၢ်နီၤ တထံၣ်ညါန့ၣ်နီၤ, ဝဲခးပှၤလီၤခးဆူလီၤဝ့ၢ်နီၤ မဲာ်ဆွဲလီၤ ဝဲပျံၤတၢ်ဝဲဖုးဒၣ်လံဒီးနီၤ, ပှၤတထံၣ်ညါန့ၣ် ဖံသးပှၢ်ဒီးဖီၣ်ဖဲန့ၣ်န့ၢ်ပူတၢ်နီၤ, ဖီၣ်န့ၢ်တဘျီညါန့ၣ်နီၤ ပှၤဖံသးပှၢ်ဒီးကအီၣ်လီၤနီၤ. ပှၤထုးထီၣ်န့ၢ်အကွဲၤလီၤဒီး နတဲပနၢ်နၢၤလီၤဒီးပိာ်ချၢလီၤနီၤ. ထုးထီၣ်ဝဲဒၣ်ပိာ်ချၢဒီးအူထီၣ်ဝဲဒၣ်န့ၣ်နီၤ. ဝဲအူဝဲတကၠိဖိနီၤ ပှၤဖံသးပှၢ်ဒီးကနၣ်ဒီးနီၤ ပှၤတၢ်သယုၢ်တၢ်သညိဘၣ်လၢအသူၣ်အသးအံၤနီၤ. ကနၣ်ဝဲဒၣ်လၢတၢ်သယုၢ်တၢ်သညိဘၣ်လၢအသူၣ်အသးတဘျီညါန့ၣ်နီၤ အဝဲအီၣ်ဝဲဒၣ်နတဲလၢ နတဲဖိၣ်ဃဲပနၢ်နၢၤန့ၣ်နီၤ အီၣ်ဝဲဒၣ်တဘူၣ်လၢၤဘၣ် ပှၤအံၤနီၤ. တထံၣ်ညါန့ၣ်နီၤ ဝဲကနၣ်ကနၣ်န့ၣ်နီၤ ဝဲမံ နတဲကမၣ်သးန့ၣ်နီၤ ဝဲမံကမၣ်သးတဘျီညါန့ၣ် ပှၤအံၤ တထံၣ်ညါန့ၣ် ဖိၣ်ဃဲ နတဲပနၢ်နၢၤပာ်လီၤဝဲဒၣ်ဃဲနီၤ. ပာ်လီၤဝဲဒၣ်ဃဲ တဘျီညါန့ၣ်န့ၣ် လၢမုၢ်ဆ့ၣ်ထီၣ်ဒီးတဂီၤနီၤ ဖံသးပှၢ်န့ၣ် ကွၢ်ဃီၤဒၣ်နတဲဖိၣ်ဃဲဒီးမၤတၢ်တဘူၣ်လၢၤဘၣ်. မၤဝဲဒၣ်တဘူၣ်လၢၤဘၣ်တဘျီညါန့ၣ်နီၤ ဒီးနတဲ ဖံသးပှၢ်န့ၣ် စံးဝဲဒၣ်ဖိၣ်ဃဲန့ၣ် ဒီးတမ့ၢ်ဘၣ်အံၤ တဲဝဲလံၤဖိၣ်ဃဲဧၢ, နကလဲၤတုၤနက့ၤတုၤဖဲလဲၣ်. တဲဝဲတဒံးဘၣ်ဂၤဘၣ်အံၤ သးကက့ၤညီလၢကစီၤပၤအခူအဝ့ၢ်လၢသးဟဲလၢညါတဖျၢၣ်န့ၣ်တထံၣ်ယဲနီၤ တဲဝဲ, သးက့ၤတတုၤက့ၤတဘၣ်နီတထံၣ်လၢၤဒီး တဲဝဲသးဟဲတလိၣ်လိၣ်တမ့ၢ်ဒီး သးမၢပှၤက့ၤဆှၢသးလိၣ်လိၣ်တမ့ၢ်ဒီး ခးန့ၣ်ဒီး ဆိကမိၣ်သးကက့ၤဝဲလဲၣ်န့ၣ်မး တဲဝဲဖံ, ဂ့ၤလံနီၤ ဖံတဲအီၤ, နမ့ၢ်က့ၤလၢန့ၣ်ခီန့ၣ်နီၤ တလိၣ်ဘၣ်နီၤ ခးန့ၣ်ဒီးဖံဒီးကဟ့ၣ်လီၤနၤလၢတၢ်သူတၢ်ပိတမံၤတဲဝဲ, အအံၤဒုးနီၤ နမ့ၢ်ယူၤထီၣ်န့ၣ် ဒီးနညါဒုးနီၤ ကဘီလီၤနီၤ, နမ့ၢ်ယူၤ နမ့ၢ်ထုးလီၤဒၣ်ကဒါက့ၤအီၤန့ၣ်နီၤ နသးဒီးကပှၢ်ထီၣ်ဒ်သိးပှၤသးပှၢ်န့ၣ်လီၤတဲဝဲ. ပှၤတထံၣ်ညါန့ၣ် ဝဲဟ့ၣ်လီၤဝဲဒၣ်ဒ်သိးလၢ နတဲပသံးဖိတဘိနီၤ ဝဲဟ့ၣ်လီၤဒၣ်ပသံးဖိတဘိန့ၣ်နီၤ ဝဲမ့ၢ်ဖျီၣ်ဒီးဝဲမ့ၢ်ဝံၤ မ့ၢ်ယူၤထီၣ်စုလၢတၢ်ဖးဖီဒီးနီၤ အညါန့ၣ်နီၤကဘီလီၤနီၤ ဝဲမ့ၢ်ဖျီၣ်ဒီးလၢ ဝဲမ့ၢ်ယူၤလီၤစုဒီးန့ၣ်နီၤ အညါန့ၣ်ကပှၢ်ထီၣ်နီၤ. ပှၤတထံၣ်ညါဒီး ဝဲမၤပျးဒီးယၤန့ၣ် အတၢ်မံညီၤဒီးပှၤတၢၢ်နီၤ, ပှၤတၢ်မံဒီးပှၤတၢၢ်န့ၣ် ဝဲစံးဘျုးစံးဖှိၣ်ဝဲနတဲဒ်သိးလၢဖံသးပှၢ်လၢအဝံနၢ်တၢ်န့ၣ်နီၤ, စံးဘျုးစံးဖှိၣ်ဝဲဒၣ်ဝံၤတဘျီညါန့ၣ် တဲဝဲဒၣ်ဖံဧၢ ခါအံၤန့ၣ်ဒုးသးကဘၣ်လဲၤဒီး သးကဘၣ်လဲၤဆူညါန့ၣ်နီၤ. ဒီးဖံတဲဘၣ်နီတမံၤဘၣ်. တထံၣ်ညါန့ၣ်နီၤ ဝဲလဲၤစဲးလဲၤဝဲဒၣ်နီၤ, အဝဲလဲၤလဲၤလဲၤဒၣ်န့ၣ် လဲၤတုၤညီလၢနတဲကစီၤပၤအခူဝ့ၢ်လံနီၤ. လဲၤတုၤလၢကစီၤပၤအခူဝ့ၢ်တဘျီညါတဖျၢၣ်လီၢ်လီၢ် နတဲကစီၤပၤသူၣ်အၢသးအၢလၢညါ အဝ့ၢ်န့ၣ်လီၤနီၤ. ပှၤတထံၣ်ညါန့ၣ်ဒုး ဝဲလဲၤတုၤဝဲန့ၣ်နီၤ တၢ်ဒုး ကစီၤပၤတၢ်န့ၣ်နီၤ ကူၣ်အၢကူၣ်သီနီၤ မၤသံမၤပှၤဒူဖိပှၤသဝီဖိဒီဒူၣ်ဒီထၢ မၤသံလီၤဃုာ်လၢယပၢ်, အဒုးနီၤ ယသူၣ်တမုာ်ယသးတမုာ်ဘၣ် ယအဲၣ်ဒိးက့ၤမၤကၣ်ဒါက့ၤအီၤယ့ၤနီၤ. ပှၤနီၤ တထံၣ်ညါန့ၣ်နီၤ ဒ်သိးလၢဖိၣ်ဃဲန့ၣ်နီၤ တၢ်ဆိကမိၣ်ထီၣ်လံနီၤ လၢကကူၣ်သံကမၤသံဝဲဒၣ်ကစီၤပၤန့ၣ်နီၤ. ပှၤတထံၣ်ညါန့ၣ်ဒုး ဝဲဖျီၣ်ဝဲဒၣ်ပသံးလၢဖံသးပှၢ်တၢ်န့ၣ် တၢ်ဟ့ၣ်လီၤတဘိန့ၣ်နီၤ. တၢ်ဟ့ၣ်လီၤတဘိန့ၣ်နီၤ ဝဲညိၣ်လီၤဝဲဒၣ်စုလၢ အဝဲညိၣ်လီၤဒၣ်စုလၢတၢ်ဖီလာ်န့ၣ်နီၤ. ဝဲညိၣ်လီၤဒၣ်စုလၢတၢ်ဖီလာ်န့ၣ် ဝဲကဲထီၣ်ညီလၢနတဲပှၤသးပှၢ်တၢ်နီၤ ခိၣ်ဝါဟဲဧၢနီၤ ဟးမၤဒီးကဲထီၣ်တဘိနီၤ တကျဲးမၤတၢ်ယါန့ၣ်နီၤ ပှၤတကၠိဖိဒုးနီၤ ဝဲလဲၤ အဝဲလဲၤလဲၤဒုး လဲၤတုၤညီလၢနတဲကစီၤပၤအခူဝ့ၢ်ခီၣ်ထံးလံနီၤ. လဲၤတုၤဝဲဒၣ်လၢကစီၤပၤနူၢ်ခီၣ်ထံးတဘျီညါန့ၣ်နီၤ ကစီၤပၤဒုးနီၤ အပျဲၢ်ဖိဘီၣ်ဖိစံးအီၤ အ့ နကလဲၤဖဲလဲၣ်ဖုတဲဝဲ. တမ့ၢ်ဘၣ်တဲဝဲ သးကလဲၤလၢကစၢ်စီၤပၤဒံး. အါ တဲဝဲ နတၢ်လိၣ်တၢ်မဲာ်အိၣ်ဒီးကစီၤပၤမတၤဒုးလဲၤနၤ နသူၣ်က့နသးပှၢ်ဒံး တဲဝဲ နဟဲဃုနသံအီၤ. တဲဝဲ ကန့ၣ်ဒုးတမ့ၢ်ယဲဘၣ် တၢ်လံၤတဲဝဲ သးဟဲလၢ ဒ်သိးကစၢ်စီၤပၤအိၣ်တဲဝဲ သးတၢ်လိၣ်တၢ်မဲာ်ဒုးအိၣ်ညီတစဲးဖိမး. ဂ့ၤလံတဲဝဲ, မ့မ့ၢ်ယၤန့ၣ်နီၤ ကဲ က့ၤကိးန့ၢ်လၢ ကဲဒၣ်ကစၢ်စီၤပၤဒ်နီၤ မ့ၢ်ဟဲကွၢ်မ့ၢ်မူနီၢ်, အဒုးနီၤ ဆၢကတီၢ်ခါန့ၣ်ဒုးနီၤ ပပျဲၢ်နုာ်လီၤကြီပှၤညီလၢနူၢ်ပူၤဒုးတဘူၣ်ဘၣ်တဲဝဲ. တထံၣ်ညါန့ၣ်နီၤ ဝဲက့ၤတဲဘၣ်ကစၢ်စီၤပၤတဘျီညါန့ၣ်နီၤ, ဒ်သိးလၢကစၢ်စီၤပၤဒုးဝဲဟဲဝဲန့ၣ်နီၤ, အဝဲဟဲဟဲနီၤ, အဝဲဟဲတုၤတဘျီညါန့ၣ် ဖဲလဲၣ်နၤ တဲဝဲ ပျဲၢ်ဖိဖီၣ် ပှၤဟဲလၢယအိၣ်အံၤမး တဲဝဲ အိၣ်မးဖုသးပှၢ်တဂၤအံၤမး တဲဝဲ, ဒီးဖုတဲဝဲ နဟဲနတၢ်လိၣ်တၢ်မဲာ်အိၣ်တမံၤမံၤဧါနၤ တဲဝဲ. အါ တၢ်လိၣ်တၢ်မဲာ်ဒုးအိၣ်ဝဲတဂ့ၤ တဲဝဲ. ပှၤနီၤ တထံၣ်ညါန့ၣ်နီၤ ဂ့ၤလံတဲဝဲ, နတၢ်လိၣ်နတၢ်မဲာ်မ့ၢ်အိၣ်န့ၣ် ဟဲလီၤတခီနီၤ. တထံၣ်ညါန့ၣ်နီၤ အဝဲလဲၤလီၤဝဲဒၣ်န့ၣ်နီၤ, အဝဲလဲၤလဲၤတုၤလၢ တဲကစၢ်စီၤပၤအိၣ်ဒၣ်လံနီၤ. ဝဲလဲၤတုၤဒၣ်လၢကစၢ်စီၤပၤန့ၣ် ဝဲဆိကမိၣ်လီၤဝဲဒၣ်အံၤ ဒီးကစၢ်စီၤပၤတၢ်န့ၣ်နီၤ, မ့ၢ်ယကဘၣ်ကူၣ်အကၢ်လဲၤမျိုးမျိုးလဲၣ်နီၤ, ယတယာ်တၢ်ခိၣ်တၢ်ခံဘၣ်ဘၣ်လဲၣ်နၤ ကစီၤပၤတၢ်ဒုးနီၤ, ယကူၣ်ညီမျိုးမျိုး မ့ၢ်မ့ၢ်လံနီၤ, ယမၤတန့ၢ်နီတပူၤ ပှၤနီၤ တၢ်ဒုးနီၤ ဝဲဆိကမိၣ်လီၤဒီးဝဲခိၣ်နူာ်ဃ့နၤ, ဝဲအိၣ်ဒီးဖဲန့ၣ်ဒုးတသီခံသီဒီးအ့ဒီး တဂၤလၢကစၢ်စီၤပၤတၢ်တဲအီၤဒီးဖုဧၢ, ဒီးနအိၣ်ဖဲသးတၢ်လီၢ်ဖဲတၢ် ဖဲအဒ်သိးလၢသးခိပူၤသးဝ့ၢ်ပူၤဒုးနီၤ ဖးယံာ်ထီၣ်လံဒီး ဒီးနတက့ၤဒံးဧါ တဲဝဲ, အါ က့ၤဒံးဝဲလဲၣ်နၤ တဲဝဲ. ပှၤနီၤ တထံၣ်ညါန့ၣ် ဂ့ၤလံတဲဝဲ, ဝဲတဲဒၣ်ကစီၤပၤန့ၣ် ပှၤကစီၤပၤတဲဝဲ မ့ၢ်ယဘၣ် ဖံးဘၣ်မၤန့ၢ်နတၢ်မံၤမံၤယၤ တဲဝဲ, ဒီးနတၢ်ဖံးတၢ်မၤအိၣ်မံၤမံၤယၤ, အါ တဲဝဲ တၢ်ဖံးတၢ်မၤဒုးအိၣ်ဒီဒူၣ်ဒီထၢ တဲဝဲ, ကွၢ်လၢနမၤပ့ၢ်အီၤဖု တဲဝဲ, မ့မ့ၢ်ဖုဒုးနီၤ ဖုမၤတၢ်ဖံးတၢ်မၤလၢဃၣ်ဃၢၤဒုးနီၤ ဖုမၤဒုးတကဲဘၣ်, ဖုမၤကဲဒၣ်တၢ်တမံၤလၢနီၤ အဒုးဒီး ဖုမ့ၢ်ဘၣ်ကွၢ်ဆွဲန့ၢ် ကဲဒ်သိးလၢနတၢ်ထူနတၢ်တီၤမ့ၢ်ဂ့ၤ ဒ်သိးလၢနထူဖိလွဲဖိမ့ၢ်ဂ့ၤမး တဲဝဲ, ဖုဒုးကဘၣ်ကွၢ်ဆွဲန့ၢ်နၤတထံၣ်ဧါ တဲဝဲ. တလိၣ်ဘၣ် တဲဝဲ, မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဖုဧၢနီၤ, နမ့ၢ်အဲၣ်ဒိးကွၢ်ဆွဲန့ၣ်နီၤ ဖုကဲဒၣ်ဒုးကဒုးကွၢ်ဆွဲနၤဒုးန့ၣ်လီၤ တဲဝဲ. ပှၤတထံၣ်ညါန့ၣ်နီၤ ပှၤကစီၤပၤနီၤ အၢၣ်လီၤတူၢ်လိာ်လံနီၤ, ကစီၤပၤအၢၣ်လီၤတူၢ်လိာ်တဘျီညါန့ၣ် ဝဲအိၣ်ဒီးဝဲကွၢ်ဆွဲဝဲန့ၣ် တဲကစီၤပၤတၢ်ထူးတၢ်တီၤန့ၣ်နီၤ, ဝဲကွၢ်ဆွဲဒၣ်ဖဲန့ၣ်န့ၣ် တဲထီၣ်ဘးလၢဒီဒီနွံလံနီၤ, ပှၤနီၤ, ဒ်သိးလၢကစီၤပၤနီၤ ဝဲဆီကွၢ်ဟုဝဲဒၣ်မးမးလီၤနီၤ, မ့ၢ်ဖုသးပှၢ်တၢ်နီၤ ကွၢ်ဆွဲန့ၢ်သးတၢ်ထူးတၢ်တီၤနီၤ မ့ၢ်ဟံးသးတၢ်နီၤ, မ့ၢ်တဟံးသးတၢ်နီၤ ဝဲဆီကွၢ်ဟုဒၣ်ဃဲနီၤ, ပှၤဒ်သိးလၢနတဲတၢ်တနံၤနီၤ ဒ်သိးလၢ ဖိၣ်ဃဲနီၤ, ဝဲဖျီၣ်ထီၣ်ဒီးဝဲဒၣ်ပသံးန့ၣ်နီၤ, အဝဲယူၤထီၣ်ဒီးဝဲဒၣ်နတဲ အစုလၢမူခိၣ်န့ၣ်နီၤ, ယူၤထီၣ်ဒီးအစုလၢမူခိၣ်န့ၣ်နီၤ အဝဲညါဘီၣ်လီၤဒုးဃဲနီၤ, ဝဲညါဘီၣ်လီၤဝဲအိၣ်ဝဲဒ်သိးလီၢ်လီၢ်န့ၣ်နီၤ, ပှၤတထံၣ်ညါန့ၣ် ဘၣ်တနံၤန့ၣ် ကစီၤပၤက့ၤကွၢ်တၢ်နီၤ, ပှၤတထံၣ်ဖုသးပှၢ်တၢ်နီၤ, အဝဲဟဲကးဒၣ်န့ၣ် ဒီးတဲဝဲ, တမ့ၢ်ဘၣ်အံၤ တဲဝဲ ဖိဒိၣ်, ဖုသးပှၢ်တၢ်ဒုးမ့ၢ်နထံၣ်ယၤ တဲဝဲ, တဲဝဲ ဖုသးပှၢ်တၢ်န့ၣ်ဒုး တဲဝဲ သးတထံၣ်လၢၤဘၣ်ဒီး တဲဝဲ, တၢ်ဒုးနီၤ ဟံးသးတၢ်ထူးတၢ်တီၤကံၣ်လံဧါဒုးနီၤ, ပှၤတထံၣ်ညါန့ၣ်ဒီး ကစီၤပၤက့ၤကွံာ်ထီၣ်ဝဲဒၣ်နတဲတၢ်ထူးတၢ်တီၤဒုးနီၤ တအိၣ်လၢၤဘၣ်နီၤ, ပှၤတထံၣ်ညါဒီး ကစီၤပၤဒီးပျဲၢ်ဖိဘီၣ်ဖိန့ၣ် တဲသးကဲ ပျဲၢ်ဖိဘီၣ်ဖိဧၢ, ခါကန့ၣ်ဒုး ဖုသးပှၢ်တၢ်နီၤ ပကဘၣ်လူၤ ပကဘၣ်မၤသံကွံာ်အီၤလီၤနီၤ, ပှၤတထံၣ်ညါဒီးဃိးထီၣ်ဝဲဒၣ်ဒုး လဲၤညီလဲၤကၠီနီၤ, တဲကစီၤပၤပျဲၢ်ဖိဘီၣ်ဖိန့ၣ်နီၤ, ဒ်သိးလၢနတဲဖိၣ်ဃဲအီၤန့ၣ်နီၤ ဝဲအိၣ်တ့ၢ်ဝဲဒၣ်ဖဲန့ၣ်တဂၤလီၤနီၤ, ပှၤနီၤ တထံၣ်ညါန့ၣ်နီၤ အဝဲလဲၤလူၤဝဲဒၣ်နတဲဖုသးပှၢ်တၢ်ဆၢကတီၢ်န့ၣ်, ဒ်သိးလၢနတဲဖိၣ်ဃဲန့ၣ်နီၤ, ဒ်သိးလၢဘီၣ်သိၣ်တဒုနီၤ အဝဲယၢၤထီၣ်ဘၣ်ဝဲဒၣ်ယဲနီၤ, အအံၤနီၤ ခါကန့ၣ်ဒုးနီၤ ဒ်သိးလၢကစီၤပၤလၢအသူၣ်အၢသးအၢဒၣ်အံၤ, ဒီးအပျဲၢ်ဖိဒီးအဘီၣ်ဖိန့ၣ် ခါကန့ၣ်ဒီးကလဲၤနုာ်လီၤလၢနပှၢ်တဘ့ၣ်န့ၣ်အပူၤလီၤနီၤ, မ့ၢ်လဲၤနုာ်လီၤလၢနပှၢ်တဘ့ၣ်န့ၣ်အပူၤအီၤဒုး, ကွၢ်လၢနစ့ဝံၤအီၤဘၣ်န့ၣ် အီၣ်ဝံၤအီၤခဲလၢာ်နီၤ, ပှၤတထံၣ်ညါန့ၣ်နီၤ ဘီၣ်သိၣ်တဒုဒီးအိၣ်ခိးပာ်တၢ်ဃဲနီၤ, ပှၤကစီၤပၤဒုးဟးလူၤဃုဟးလူၤဃုတဲဝဲ အ့ ဒီးဖုသးပှၢ်တၢ်ဒုးဃုမ့ၢ်ဘၣ်ဒုးသံနီၤ, ပှၤတထံၣ်ညါဒုး ပှၤဒုးကဘၣ်ဟးက့ၤဖဲပှၢ်တဘ့ၣ်အပူၤလီၤနီၤ, ပှၤတထံၣ်ညါန့ၣ် ဝဲနုာ်လီၤဒၣ်လၢပှၢ်တဘ့ၣ်န့ၣ်အပူၤန့ၣ်ဒုး ပှၤလၢနုာ်လီၤတထံၣ်ဃီန့ၣ်နီၤ, ဘီၣ်သိၣ်ဒုးနီၤ ပအီၣ်ဝဲဒၣ်အပျဲၢ်ဖဲန့ၣ်ဒုး ချုးညီတဘျုးဂၤန့ၣ်နီၤ, ပှၤပအီၣ်ဝဲဒၣ်ချုးခံဂၤသၢဂၤန့ၣ် တကၠိဖိန့ၣ်နီၤ ဝဲအီၣ်ဝဲဒၣ်လၢနတဲကစီၤပၤတၢ်နီၤ, ပှၤပအ့ၣ်ဝဲဒၣ်ကစီၤပၤတကၠိဖိဒီးအီၣ်ဝဲဒၣ်နတဲကစီၤပၤဖဲန့ၣ်ဒီးသံဝဲဒၣ်န့ၣ်နီၤ, ပှၤတထံၣ်ညါန့ၣ်နီၤ ဒ်သိးလၢဖိၣ်ဃဲအီၤန့ၣ် အိၣ်ဒၣ်လၢကစီၤပၤအခူအဝ့ၢ်န့ၣ်နီၤ, အိၣ်ဝဲဒၣ်လၢကစီၤပၤအခူအဝ့ၢ်တဘျီညါန့ၣ်နီၤ ပှၤကစီၤပၤပျဲၢ်ဖိဘီၣ်ဖိလၢပျံၤတၢ်သ့ၣ်တဖၣ်န့ၣ် အဝဲဟးက့ၤလံနီၤ, အဝဲဟးက့ၤတဘျီညါန့ၣ် ဒ်သိးလၢဖိၣ်ဃဲန့ၣ်နီၤ အဝဲဆ့ၣ်နီၤအိၣ်ဝဲဒၣ်လၢနတဲကစီၤပၤအခးခိၣ်န့ၣ်နီၤ ဆ့ၣ်နီၤအိၣ်ခိးတၢ်ဃဲနီၤ, ပှၤတထံၣ်ညါန့ၣ်နီၤ ဟးက့ၤဖိလံ ဒီးတၢ်ကးဒီးဖဲလဲၣ်နီၤ သုကစၢ်စီၤပၤမး, တဲဝဲကစၢ်စီၤပၤဒုးတထံၣ်လၢၤဘၣ် ဘီၣ်သိၣ်ဒုးအီၣ်လၢာ်လံ တဲဝဲ, အီၣ်ဒီးပျဲၢ်ဖိဘီၣ်ဖိဒုးတပူၤညါတဲဝဲ, ပှၤအံၤနီၤ တထံၣ်ညါဒုး အဒုးတဲဝဲသုလဲၤဃုကဘူးဒၣ်, အါ တဲဝဲလဲၤဃုတဘူၣ်လၢၤဘၣ်, အဒုးနီၤမၤတသ့မၤတဘၣ်ဘၣ်တဲဝဲ, သုလဲၤဃုမ့ၢ်တဘူၣ်လၢၤဘၣ်ဟီန့ၣ်နီၤ ခါကန့ၣ်ဒုးတဲဝဲ တချုးလၢစီၤပၤန့ၣ်ဒုးနီၤ ဘီၣ်သိၣ်အီၣ်ဒံးဘၣ်န့ၣ် အဝဲမၢလီၤပိာ်ထွဲယၤ, သးမ့ၢ်တအိၣ်လၢၤဘၣ်န့ၣ်နီၤ ခါကန့ၣ်ဒုးဝဲ ဒုးထီၣ်က့ၤယၤလၢစီၤပၤမးတဲဝဲ, ပှၤထံၣ်ညါကစီၤပၤပျဲၢ်ဖိဘီၣ်ဖိန့ၣ် ဝဲကနၣ်ထံအံၤဒီး မ့ၢ် ပှၤတဂၤဒုးတဲယၤဒုးမ့ၢ်ယၤ, ဒီးမ့ၢ်ယၤတဲဝဲ, အမ့ၢ်ဒီး အအၢၣ်လီၤသးဒီးယၤဒုးဝံၤလံဒီးတဲဝဲကစီၤပၤန့ၣ်, ဂ့ၤလံတဲဝဲ, မ့ၢ်အၢၣ်လီၤသးဒီးနၤဝံၤတဘျီညါန့ၣ်ဒီး မ့ၢ်ဘၣ်ထီၣ်က့ၤဒီးနထီၣ်ယၤ, ပှၤတထံၣ်ညါန့ၣ်နီၤ ဖိၣ်ဃဲန့ၣ်နီၤ ဝဲပၢက့ၤဒၣ်လၢစီၤပၤလီၢ်န့ၣ်နီၤ, ဖိၣ်ဃဲန့ၣ်နီၤ ဝဲတအဲၣ်ဖိတအဲၣ်မါယံဘၣ်နီၤ ဝဲပၢက့ၤဒၣ်လၢစီၤပၤလီၢ်န့ၣ်နီၤ ပှၤ ဒ်သိးလၢကစီၤပၤပျဲၢ်နီၤ ဘီၣ်သိၣ်အီၣ်ဒၣ်တဘူးကလၢၤညါ အိၣ်တ့ၢ်က့ၤညီအဂၤ 10 အ 20 ကန့ၣ်နီၤ, တထံၣ်ညါန့ၣ်နီၤ ဝဲလဲၤဃုကိးန့ၢ်က့ၤဝဲဒၣ်ဒီးပှၤဒူဖိပှၤတဝီဖိလၢအပိာ်ခွါသ့ၣ်တဖၣ်န့ၣ်နီၤ, မ့ၢ်ဟဲကဲန့ၢ်က့ၤဝဲဒၣ်အပျဲၢ်ဖိအဘီၣ်ဖိန့ၣ်, ဟဲကဲန့ၢ်က့ၤဝဲဒၣ်အပျဲၢ်ဖိအဘီၣ်ဖိတဘျီညါဒီး တုၤလၢနတဲဖိၣ်ဃဲပနၢ်နၢၤန့ၣ်နီၤ, ဖိၣ်ဃဲပနၢ်နၢၤန့ၣ် ဝဲကဲထီၣ်က့ၤဘၣ်ဒၣ်လၢနတဲစီၤပၤတထံၣ်ညါန့ၣ်နီၤ ပှၤအံၤနီၤ အခူအဝ့ၢ်တဖျၢၣ်န့ၣ် ဝဲပၢဝဲဒၣ်စီၤပၤခူဝ့ၢ်န့ၣ်နီၤ ပှၤအံၤနီၤ ပှၤထံဖိပှၤကီၢ်ဖိန့ၣ်နီၤ အဲၣ်ဘၣ်အီၤဂ့ၤမးနီၤ ပှၤတထံၣ်ညါန့ၣ်နီၤ ဒ်သိးလၢဖိၣ်ဃဲပနၢ်နၢၤန့ၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ တဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ်နီၤ တုၤလၢနတဲကစီၤပၤတၢ်န့ၣ်နီၤ အဝဲသံတဘျီညါန့ၣ်နီၤ ပှၤဒူဖိတဝီဖိမ့ၢ်ဂ့ၤဒီး အိၣ်ဘၣ်က့ၤလၢမုာ်မုာ်ခုၣ်ခုၣ်နီၤ အနီၢ်ကစၢ်သ့ၣ်န့ၣ်နီၤ အိၣ်ဘၣ်က့ၤလၢမုာ်မုာ်ခုၣ်ခုၣ် ပှၤတဟဲမၤအၢနီၤ ပှၤတဟဲမၤသီဒီး တအိၣ်လၢၤဘၣ်နီၤ ဖိၣ်ဃဲပနၢ်နၢၤနီၤ ဖိၣ်ဃဲပနၢ်နၢၤဒီးကစီၤပၤဒီး အဂ့ၢ်အကျိၤဒုးနီၤ ကတၢၢ်ဖဲလီၤနီၤ တမူတကိးနီၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤနီၤ ကိးဒံနီၢ်ဂၤဒဲး မ်သုကမၤန့ၢ်အီၣ်ကဲနီၤ ပူၤဒုၣ်ပူၤဒါ ကိးဒံနီၢ်ဂၤဒဲးန့ၣ်မ့ၢ်ဝဲဒၣ် ယတၢ်ဆၢဂ့ၤနီၤ ယတၢ်ဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ တၢ်ဘျုး.